ခံကတၢၢ်ကတီၢ်လီၤ. လၢကဘျံးပာ် လၢခံတခါအီၤ, အဝဲန့ၣ်ငါအီၤန့ၣ် တၢ်ကွၢ်ကဒါက့ၤ တၢ်အိၣ်ဖှိၣ်သးပှၢ်ဒိၣ် ဖှိၣ်စၢၤမူဒါလံာ် book review အီၤ, ယဆိကမိၣ်ပှၤတနီၤနီၤအလံာ်ဖိကအိၣ်ဘၣ်နီၤ, ဖဲန့ၣ်ဒုန့ၣ် ယကွဲးဘၣ်သဲတၢ်အခိၣ်တီခွံခါအီၤနီၤ, ဖဲန့ၣ် လၢ တၢ်အခိၣ်တီတၢန့ၣ် သ့ၣ်ညါနမူနါဒ်ဖှိၣ်စၢၤတဂၤအသိး, တၢ်အိၣ်ဖှိၣ်သးပှၢ်ဒိၣ်အလီၢ်အလၤအံၤ ဟဲအိၣ်သူၣ်ထီၣ်အသးလၢတၢ်ကမၤလၢပှဲၤသူၣ်ဂ့ၢ်သးကျိၤအတၢ်လိၣ်တဖၣ်အဂီၢ်န့ၣ်လီၤ. လၢတၢ်လိၣ်အဖီခိၣ်လီၤ. ဒီးပမ့ၢ်ကွၢ်လၢလံာ်နီၣ်ဂံၢ်ခံန့ၣ် book reviews န့ၣ် ယဆိကမိၣ်ပှၤတနီၤ လၢညါခီတဘျီယဟဲစိာ်ဒီးပှၤပှ့ၤတနီၤနီၤ, မ့ၢ်နဲတၢ်အိၣ်ဖှိၣ်သရၣ်အပှၤမၤသကိးတၢ် လီၤဂာ်ဒ်ပစုလိၣ်ဘၣ်စုမုၢ်ဘိတဖၣ် လၢကကဲထီၣ်စုအသိးန့ၣ် ပဝဲဒၣ်တၢ်အိၣ်ဖှိၣ်သရၣ်တဖၣ်ဒီးတၢ်အိၣ်ဖှိၣ်သးပှၢ်ဒိၣ်တဖၣ် တဂၤဘၣ်တဂၤပလိၣ်ဘၣ်တၢ်ပာ်ဖှိၣ်မၤသကိးတၢ်ဒ်ပှၤတဖုအသိးန့ၣ်လီၤ. ဆူၣ်ဖိထဲတဘိန့ၣ် တဝံတၢ်မံဘၣ်, ဆူၣ်ဖိအါဘိပာ်ဖှိၣ်လိာ်သးလီၤ. ဒီးဆူၣ်ဖိဖဲအံၤယဲၢ်ဘိပာ်ဖှိၣ်သးနာ်က့ဒီး တဘၣ်လီၢ်ဘၣ်စးဘၣ်. ဒီးဆူၣ်ဖိဖဲအံၤယဲၢ်ဘိ ဆူၣ်ဖိအဘိ 10 ပာ်ဖှိၣ်လိာ်သးအဃိဒီး တၢ်ဖံးတၢ်မၤကဲထီၣ်လိၣ်ထီၣ်လီၤ. စုမုၢ်ဘိဒီး ပစု အတၢ်အိၣ်သး ပစုလိၣ်ဘၣ်စုမုၢ်ဘိလီၤ. ဒီး စုဘိစ့ၢ်ကီးလိၣ်ဘၣ် ပကတဲဒ်လဲၣ် ဒီးစုမုၢ်ဖိသ့ၣ်တဖၣ်လီၤ. ဒီးသၢမံၤတမံၤန့ၣ် မၤသ့ကလ့ထီၣ်နတၢ်လၢ်, ပှၤကိးဂၤဒဲးဃၣ်ဃၣ်အံၤန့ၣ် ဆူခါအတၢ်သ့ကဲထီၣ်လိၣ်ထီၣ်အရူၢ်အသဲး ထဲ 10 မျးကယၤဧိၤလီၤ. အိၣ်ဒံး 70 မျးကယၤလၢ တဘၣ်တၢ်စူးကါအီၤဒ်န့ၣ်လီၤ. ပတဲလၢပမၤတၢ်အဂ့ၤကတၢၢ်လီၤ. နာ်က့အိၣ်ဒၣ်ပမၤတၢ်အိၣ်ဒၣ် 10 မျးကယၤဖိဒံးလီၤ. အိၣ်ဒံး 70 မျးကယၤ လၢ ပမ့ၢ်မၤန့ၣ် ပမၤသ့ဒံး. အဃိန့ၣ် ပသးဟးဂီၤလီၤတအိၣ်ဘၣ်. ပမ့ၢ်ယူၢ်ထီၣ်ပသး တစဲးဖိန့ၣ်န့ၣ်ဒံး ပကျဲးစၢး မၤဒ်န့ၣ်တက့ၢ်. ဒီးလွံၢ်ခါတခါန့ၣ် မ့ၢ်နဲပှၤအုၣ်သးလၢခရံာ်အဂ့ၢ်, ကွၢ်လိသးပှၢ်ဒိၣ်စီၤဖံလံးပူးဒီးမၤဂ့ၤထီၣ်နသးသ့တၢ်ဘၣ်လၢဘၣ်ထွဲဒီးတၢ်ခုကယာ် အုၣ်အသးလၢခရံာ်အဂ့ၢ်န့ၣ်တက့ၢ်. စီၤဖံလံးပူး အဝဲအဲၣ်တၢ်သးခုကစီၣ် လီၢ်ကမၢကမၣ်ဖးဒိၣ်ညါလီၤ. အ့သံယိပံယါ နီၢ်ပၤမုၣ်တဂၤ ဒီးကသ့ၣ်ဒဲးခံ အဝဲဃံးလၢအခီၣ်လီၤ. ပှၤလဲၤလၢ ကသ့ၣ်န့ၣ် နဘၣ်လူၤလၢနခီၣ် တမ့ၢ်တၢ်ညီက့ၤစီၤဘၣ်. နာ်က့ဒီးမၤဝဲလီၤ. ဒီးပှၤတဂၤအံၤအဖိလံၤဒဲးန့ၣ်ဒီး ဖျဲးကိးဂၤဒဲးလီၤ. အိၣ်ထဲဝံမုၣ်သ့ၣ်တဖၣ်လီၤ. အဝဲအဟံၣ်အီၤန့ၣ်အိၣ်ဖဲဘူၣ်ဘျီၣ်အကပၤလီၤ. စီၤဖံလံးပူး လဲၤလဲၤတဲဝဲဒၣ် တၢ်လၢနဖးဒဲးန့ၣ် နၢ်ပၢၢ်တနၢ်ပၢၢ်ဘၣ်. ပှၤမ့ၢ်ဒုးသ့ၣ်ညါယၤဒ်န့ၣ် ကနၢ်ပၢၢ်သၢဒီး အဝဲဒုးနဲၣ်ဖျါဝဲ. အဘျီဝဲန့ၣ်န့ၣ် နီၢ်ပၤမုၣ်အခ့အပှၤတဲဒၣ်, မ့ၢ်မတၤကတြီယၤလၢ ယကဒိးစူၢ်ဒိးပျဲၤထံလဲၣ်. တကီၢ်ခါန့ၣ် အဝဲ စီၤဖံလံးပူးကိးဒီးဒိးပျဲၤထံလီၤ. ပှၤတနီၤတဖၣ် လံာ်စီဆှံမုၢ်မုၢ်နီၢ်နီၢ်တဲဝဲဒၣ် သဲးထီၣ်ဖံလံးပူးန့ၣ် မတၤပာ်ဆူအီၤလဲၣ်ဒီး ထံၣ်ပှၤလၢကျဲတဘီဒီးဒိးပျဲၤကျဲတဘီကီးလီၤ. နီၢ်နီၢ်န့ၣ် ဖုသ့ၣ်ဝဲၢ်သ့ၣ်ဧၢ, သဲးထီၣ်စီၤဖံလံးပူးန့ၣ် နဝဲဒၣ်အပာ်ဆူလီၤ. မၤပာ်ဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ပှၤနွံဂၤလၢအဘၣ်တၢ်အုၣ်အသးလၢအဂ့ၢ်, ဒီးပှဲၤဝဲဒီးသးစီဆှံဒီး တၢ်ကူၣ်ဘၣ်ကူၣ် တၢ်ကူၣ်သ့ကူၣ်ဘၣ်လၢသုကျါန့ၣ် ဃုထၢဒ်သိးပကပာ်ထီၣ်အီၤလၢ တၢ်အံၤ တၢ်မၤအံၤအခိၣ်တက့ၢ်. မ့မ့ၢ်ပဝဲဒၣ်အံၤ ပကဘါထုကဖၣ်တၢ်ဒီးမၤတၢ်အကလုာ်အကတာ် အတၢ်မၤတထံၣ်ဃီလီၤ. ဒီးတၢ်ကတိၤန့ၣ်ဘၣ်ယွၤအပှၤဂီၢ်မုၢ်သးဒီးဃၣ်ဃုထၢ ပှၤပှဲၤဝဲဒီးတၢ်နာ်ဒီးသးစီဆှံ, စီၤစတ့ဖၣ်, စီၤဖံလံးပူး, ဒီးစီၤပြီဃီၣ်, စီၤနံၤကၤနီၣ်, စီၤတံမိၣ်, စီၤပၤမ့နၤ, ဒီးပှၤလၢအနုာ်ဝဲလၢယူဒၤအလုၢ်အလၢ် ပှၤအၣ်တံအီၣ်ဖိ စီၤနံၤကလါသ့ၣ်တဖၣ်, ဒီးပာ်လီၤအီၤလၢပှၤတၢ်မုာ်ပှၤတဖၣ်အမဲာ်ညါဒီး အဝဲသ့ၣ်ဘါထုကဖၣ်ဒီးပာ်အစုလၢအလိၤလီၤ. ထံၣ်ဧါ, ပာ်စုနီၤ, ပာ်စု. ပှၤတနီၤတဲ မတၤပာ်စုအီၤလဲၣ်, ဘျဲတၢ်စီၤယိၤမတၤပာ်စုလဲၣ်. လၢအသီလံၤလံၤဒ်န့ၣ်, ပှၤခါန့ၣ် ယွၤအပှၤဒိၣ်ဖုပၢ်ပာ်စုအီၤဝံၤလံစ့ၢ်ကီးန့ၣ်လီၤ. ခရံာ်နာ်က့ဒ်န့ၣ်လီၤ. ခရံာ်အခီပညီန့ၣ် anointed one, ပှၤလၢဘၣ်တၢ်ဖှူအီၤလၢသိ ဘၣ်စီဆှံအီၤဝံၤလံစ့ၢ်ကီးန့ၣ်လီၤ. ကဲဝဲအံၤ တဲထီၣ်တဂၤအံၤ ကျဲးစၢးမနုၤညါ, ဖိဒဲနာ်က့ဖျဲးကိးဂၤဒဲးလီၤ, ဖိမုၣ်ဒဲန့ၣ်. ကဲလၢခံတခါန့ၣ်, ယဲၢ်ဘီတဘီ မၤစၢၤနတၢ်အိၣ်ဖှိၣ်ဒီးနတၢ်ကရၢကရိ, ဘၣ်မၤစၢၤအီၤလၢတၢ်ဘူၣ်တၢ်ဘါ, တၢ်ဟူထီၣ်သါလီၤ, တၢ်သးခုကစီၣ်, ဒုးကူၣ်သ့ဒီးမၤ တၢ်ခ့တၢ်ပှၤအတၢ်မၤလီၤ. ဒီးဃုခါတခါန့ၣ် မ့ၢ်နဲခရံာ်ဖိပာ်ဖှိၣ်တၢ်စုလီၢ်ခီၣ်ခိၣ်အဂ့ၤတဂၤ, ပှၤကျဲးစၢးကဲထီၣ် ခရံာ်ဖိပာ်ဖှိၣ်တၢ်စုလီၢ်ခီၣ်အဂ့ၤတဂၤလီၤ. ပအိၣ်ဒီးတၢ်ထူးတၢ်တီၤ, တၢ်လုၢ်ဒိၣ်ပှ့ၤဒိၣ်အဂုၤအဂၤတဖၣ်အါန့ၢ်ဒံးကျိၣ်စ့အံၤလီၤ. နကကဲထီၣ်ခရံာ်ဖိပာ်ဖှိၣ်တၢ်စုလီၢ်ခီၣ်ခိၣ်ဒ်လဲၣ်. တၢန့ၣ် ပာ်ကီၤနတၢ်ဆၢကတီၢ် အိၣ်ဒီးနတၢ်လၢ်, ဒီးတၢ်အိၣ်မူစံးတၢ်န့ၣ် မ့ၢ်တၢ်ဆၢကတီၢ်သ့ၣ်တဖၣ်အတၢ်ပာ်ဖှိၣ်အသးလီၤ. ဒီးတၢ်ဆၢကတီၢ်အံၤန့ၣ် ယံာ်ထဲလဲၣ်န့ၣ် စးထီၣ်လၢပမိၢ်အဒၢလီၢ်လံၤလံၤ, ဒီးပတုၤဆူလီၢ်ပူၤ အုတ်ဂူၤ, အမ့ၢ်ဝဲန့ၣ်မး ပမ့ၢ်အုတ်ဂူၤထံး from womb to tomb, အဝဲန့ၣ်တၢ်ဆၢကတီၢ်န့ၣ် မ့ၢ်ဒၣ် ပတၢ်အိၣ်မူလီၤ. အဃိဒီးသရၣ်ဦးအောင်သိန်း စံးဝဲဒ်လဲၣ်, မင်းအချိန်ကို ဘယ်လိုအသုံးချသလဲ, အဲဒါဘဝပဲ. ကူၣ်သ့ဝဲၤသ့အီၤတၢ်လၢတၢ်အိၣ်မူန့ၣ် ဘၣ်တၢ်ပာ်ဖှိၣ်အီၤလၢတၢ်ဆၢကတီၢ်လီၤ. အဃိဒီးကယဲၢ်မတၤဂ့ၤမတၤဂ့ၤ လၢအမၤလၢာ်အီၤတၢ်ဆၢကတီၢ်န့ၣ် မ့ၢ်ပှၤတဂၤလၢ အမၤကီမၤခဲလီၤက့ၤအသးလီၤ. အဒိန့ၣ် ယပၢ်အိၣ်မူ 92 နံၣ်, မိၢ်အီၤန့ၣ် အိၣ်မူ 97 နံၣ်, စီၤဒၤဝံးအီၤ 70, ကစၢ်ယ့ၣ်ၡူးခရံာ်အီၤ 33, လၢဟဲဟံးန့ၢ်ပှၤကညီက့ၢ်ဂီၤဘၣ်နီၤ, ဝဲဒၣ်အိၣ်ဒီးန့ဆၢၣ်လၢယွၤ အန့ဆၢၣ်လၢအပှဲၤဝဲလီၤ. ပှၤကညီန့ဆၢၣ်လၢအပှဲၤလီၤ. စီၤမိၤၡ့အီၤန့ၣ် အနံၣ် 120, စီၤတ့ရၤအီၤန့ၣ် 206 နံၣ်, စီၤမသူၡလၤအီၤန့ၣ် 969 နံၣ်, အဝဲအံၤပကတဲလၢအဝဲသ့ၣ်အတၢ်အိၣ်မူလီၤ. ဖုသၣ်ပျံၤဒူ ပကတဲဒ်လဲၣ်, အနံၣ် 60 ဘၣ်နီၤ, 62 နံၣ်, အိၣ်ဒၣ်စှၤစှၤဖိလီၤနီၤ. န့ၣ်အဝဲအံၤ ပကဘၣ်ပာ်ကီၤနတၢ်ဆၢကတီၢ်ဒီးနတၢ်လၢ်, တၢ်လၢ်လၢအိၣ်ဒီးပှၤစ့ၢ်ကီးန့ၣ်ဘၣ်မနုၤလဲၣ်, ပဘၣ်ကျဲးစၢး စူးကါလီၤ. ဒီးတၢ်ဆၢကတီၢ်, တၢ်လၢတၢ်ဆၢကတီၢ်န့ၣ် ပစူးကါအီၤမ့ၢ်သ့မး ကဲဘျုးလၢပဂီၢ်လီၤ. အဝဲအံၤပဘၣ်ပာ်သူၣ်ပာ်သး အဃိန့ၣ် ပမ့ၢ်ကသရၣ်အီၤသ့တဲဘၣ်, မင်းအချိန် ဘယ်လောက်အသုံးချသလဲ, အဲဒါမင်းဘဝပဲ. မ့ၢ်နစူးကါတၢ်ဆၢကတီၢ်, မ့ၢ်နမၤလၢာ်အီၤတၢ်ဆၢကတီၢ်, အဝဲအီၤန့ၣ် ပကဘၣ်သံကွၢ်လီၤက့ၤပသး, တၢ်လၢတၢ်ဆၢကတီၢ်န့ၣ် ပစူးကါအီၤမ့ၢ်သ့အီၤမး, ပစူးကါအီၤမ့ၢ်သ့မး ကဲဘျုးလၢပဂီၢ်လီၤ. အဃိဒီး ပဒီပုၢ်ဝဲၢ်ပှၤပယီၤဖိတဲဒ်လဲၣ်, အသုံးချတတ်မှ အသုံးကျ. နေသလိုဖြစ်တဲ့ဘဝမှာ ဖြစ်သလိုမနေနဲ့, နေချင်သလိုနေလို့ရပေမယ့် နေချင်သလောက်တော့ နေလို့မရဘူး. ကွၢ်ဖဲပအိၣ်မူပအိၣ်မူသ့, အသးယအဲၣ်ဒိးအိၣ်မူအနံၣ် 50 လီၤ, 100 လီၤ, 120 လီၤန့ၣ် ဒုးပအိၣ်မူတသ့ဘၣ်. တၢ်ဆၢကတီၢ်အံၤန့ၣ်ဘၣ်မနုၤလဲၣ်, မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. အသုံးချတတ်မှ အသုံးကျတတ်တယ်. အဃိန့ၣ် ပဒိးန့ၢ်ဒ်သိးသိးလီၤ. နာ်က့ပတၢ်ဘၣ်ဘျုးလီၤဆီလိာ်အသးလီၤ. အဃိဒီးပဒီပုၢ်ဝဲၢ်ပှၤပယီၤဖိတဲဒ်လဲၣ်, ပေးတော့အတူတူပဲ, အယူမတတ်တော့ အရာမတူဘူး. လၢထံဆူညါအလိၤန့ၣ် ပှၤအၢတုၤကိးဝဲလီၤခံဂၤလီၤ. မၤန့ၢ်တၢ်ဆၢကတီၢ်လၢခံကတၢၢ် ဒ်သိးသိးလီၤ. အတဂၤဒ်န့ၣ် အၢတုၤကိးလီၤ. နမ့မ့ၢ်ခရံာ်န့ၣ် အုၣ်က့ၤခီၣ်က့ၤလီၤနသးလၢအဆိ, မ့ၢ်ဝံၤဒီးအုၣ်က့ၤခီၣ်က့ၤပှၤ, ဟဲသးဒ်န့ၣ်, မ့မ့ၢ်တဂၤဒ်န့ၣ်, ကစၢ်ဧၢ, နမ့ၢ်ဟဲဒီးနဘီနမုၢ်န့ၣ် သ့ၣ်နီၣ်ထီၣ်က့ၤယၤတက့ၢ်. အဃိဒီးအခိၣ်သးဝဲယ့ၣ်ၡူးခရံာ်တဲဝဲဒ်လဲၣ်, ခဲကနံၣ်အံၤ နကအိၣ်ဒီးယၤလၢပၤရဒံစူၣ်အပူၤလီၤ. ခဲမုၢ်ဆါအံၤ လၢပယီၤကျိာ်တဲဒ်လဲၣ်, ယခုပင် သင်သည် ငါနှင့်အတူ ပါရဒိသုခဘုံမှာ နေရမယ် ထံၣ်ယၤ, ဒီးတၢ်ဆၢကတီၢ်အံၤန့ၣ် ကဲဘျုးလၢအဂီၢ်ပှဲၤလၢခဲခိၣ်တဃၣ်လီၤ. အသုံးချတတ်မှ အသုံးချတယ်. စူးကါဝဲတၢ်ဆၢကတီၢ် သ့သ့ဘၣ်ဘၣ်အဃိန့ၣ် ကဲဘျုးပလၢပၤရဒံစူၣ်လီၤ. အဃိန့ၣ် မၤလၢာ်ဂီၤတၢ်ဆၢကတီၢ်တဂ့ၤ, ပမ့ၢ်မၤလၢာ်ဂီၤတၢ်ဆၢကတီၢ်ဒ်န့ၣ် အဝဲမ့ၢ်တၢ်တခါလၢအလီၤသးအုးလီၤ. တၢ်ဆၢကတီၢ်ဒီးတၢ်ထံထီၣ်ထံလီၤန့ၣ် တခီပှၤကညီဘၣ်ဒဲး, ပာ်ကီၤနတၢ်ဆၢကတီၢ်ဒီးနတၢ်လၢ်, ခံမံၤတမံၤန့ၣ် ပာ်ကီၤနတၢ်ဒိၣ်ဘၢ အဝဲနမံၤတမံၤ နမံၤတမံၤဟးဂီၤ, နမ့ၢ်ကျဲးစၢးအိၣ်မူဂ့ၤဒီး နကဒိၣ်ဘၢပှၤလၢတၢ်ဂ့ၤလီၤ. နမံၤမ့ၢ်ဟးဂီၤ ဒ်န့ၣ် တမ့ၢ်နကဒိၣ်ဘၢပှၤလၢၤဘၣ်. အဃိန့ၣ် ပာ်ကီၤဝဲနတၢ်ဒိၣ်ဘၢ. သၢမံၤတမံၤန့ၣ် ပာ်ကီၤနစ့ နမၤန့ၢ်နစ့ဒ်လဲၣ်, နသူနစ့ဒ်လဲၣ်, နပာ်တ့ၢ်ကျဲၤတ့ၢ်နစ့ဒ်လဲၣ်, နၢ်ပၢၢ်နတၢ်အိၣ်ဖှိၣ်ဒီး နတၢ်ကရၢကရိအစ့တိာ်ကျဲၤဒီး နမၤန့ၢ်စ့ဒ်လဲၣ်. How money is counting. နမၤန့ၢ်စ့ဒ်လဲၣ်, မ့ၢ်နလဲၤထိဆဲးဃီဧါ, မ့တမ့ၢ် နပီၣ်ထံၣ်ဃီဧါ, နသူသ့ဒ် how money is used, နသူသ့ဒ်လဲၣ်, နပာ်တ့ၢ်ကျဲၤတ့ၢ်နစ့ဒ်လဲၣ်, how money is left, နကျဲၤတ့ၢ်စ့ဒ်လဲၣ်. အဝဲအံၤ မ့ၢ်တၢ်တခါလၢအကါဒိၣ်လီၤ. တၢ်လၢတိၢ်စ့န့ၣ် ပကဘၣ်သူအီၤ, ဒီးပကဘၣ်ပာ်ဖှိၣ်အီၤဒီး ပကဘၣ်မၤမုာ်မၤတီၢ်အီၤစ့ၢ်ကီးန့ၣ်လီၤ. ပှၤကဲဒိၣ်ကဲပှၢ်အလံာ်ဘၣ်ဘၣ်တဲဒ်လဲၣ် တိၢ်စ့မ့ၢ်တအိၣ်သနာ်က့န့ၣ် နသးစၢ်လီၤသ့. နာ်က့န့ၣ် တိၢ်စ့မ့ၢ်တအိၣ်ဘၣ်ဒီး နသးပှၢ်ထီၣ်တသ့ဘၣ်. အခီပညီန့ၣ် ပှၤသးစၢ်ဒုးကွၢ်ဖဲအီၣ်သ့အီၤလီၤ. အိၣ်ဆူၣ်ချ့ပှဲၤတၢ်ဂံၢ်တၢ်ဘါလီၤ. အီၣ်လၢညၣ်အူၣ်ထံ, အီၣ်မတၤဂ့ၤမတၤဂ့ၤအတၢ်ဘၣ်လီၤဘၣ်စး တိၢ်စ့တလဲၤနီတဘ့ၣ်ဘ့ၣ်ဘၣ်. နာ်က့ နမ့ၢ်ကဲပှၤသးပှၢ်ဒုန့ၣ် နစိၣ်နစ့မ့ၢ်တအိၣ်ဒုန့ၣ် နကဲပှၤသးပှၢ်တသ့ဘၣ်. အဃိန့ၣ် နဘၣ်ကတဲာ်ကတီၤနသးလီၤ. အလံာ်ပပာ် အတၢ်ကတိၤတခါအံၤန့ၣ် ပဘၣ်ပာ်သူၣ်ပာ်သးလီၤ. ပဘၣ်ပာ်သူၣ်ပာ်သးလီၤ. အဝဲအတၢ်ကတိၤတခါအံၤ အဃိန့ၣ် ပဘၣ်ပာ်သူၣ်ပာ်သးလီၤ. ပဝဲ တၢ်အိၣ်ဖှိၣ်သးပှၢ်ရဲၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤအံၤလီၤ. အလံာ်ဘၣ်ဘၣ်တဲဝဲဒၣ်ဒ်လဲၣ်, ဖဲမ့ၢ်ကဒ်အံၤယတဲတ့ၢ်လံအသိးလီၤ. ပိုက်ဆံမရှိဘဲ အသက်ငယ်လို့ရတယ်. တိၢ်မ့ၢ်စ့မ့ၢ်တအိၣ်န့ၣ် ပှၤသးစၢ် အီၣ်လၢအံသၣ်လၢသ့, အီၣ်လၢသိလၢသ့, အီၣ်လၢမ့ၢ်ဆှံသ့, တပှ့ၤတၢ်နီတမံၤအီၣ်သ့. ပိုက်ဆံမရှိဘဲ အသက်ကြီးလို့မရဘူး. ပဝဲပှၤသးပှၢ်အီၤန့ၣ် ပအီၣ်တၢ်ဝဲတဘၣ်လီၢ် ပဘၣ်မၤတၢ်ဆူၣ်န့ၣ် ပအီၣ်အကိၤတန့ၢ်ဘၣ် ပဘၣ်အီၣ်လၢအကပုာ်အပှဲၤဖိဒဲး ဝံၤဒီး ပကဘၣ်လဲၤမၤ medical test ပတၢ်လၢာ်ဘူၣ်လၢာ်စ့လီၤ. နသးမံပှၢ်လီၤဒုန့ၣ် နတိၢ်တစ့မ့ၢ်တအိၣ်ဝဲန့ၣ် နကဲလီၤပှၤသးပှၢ်တသ့ဘၣ်. အဃိဒီး နမၤန့ၢ်တိၢ်စ့ထဲလဲၣ်န့ၣ် တမ့ၢ်တၢ်အမိၢ်ပှၢ်ဘၣ်. နပာ်ဖှိၣ်စ့န့ၢ်ထဲလဲၣ်အီၤန့ၣ် မ့ၢ်တၢ်အမိၢ်ပှၢ်စ့ၢ်ကီးန့ၣ်လီၤ. အဝဲအံၤ ယပာ်လီၤယသးလၢပတၢ်အိၣ်ဖှိၣ်ပကမၤ ငွေစုငွေကြေးအဖွဲ့ဖိ လၢပသဝီကလီၢ်ခံ ပယီၤတၢ်အိၣ်ဖှိၣ်န့ၣ် အဝဲသ့ၣ်မၤဝဲငွေစုငွေကြေးအဖွဲ့ဖိအဂီၢ်နီၤ, တလါန့ၣ် ပပာ်ဖှိၣ်စ့ ပာ်ဖှိၣ်စ့တကလးတကလး, ဒီးခဲအံၤလံ 4 လါ 5 လါဒီး အဝဲသ့ၣ်ဒုးလိၣ်လၢစ့လီၤ. 100 န့ၣ် ခံဘးခံဘး, တဘးအီၤန့ၣ် ပာ်ဟ့ၣ်ဆူ ပှၤလၢအပာ်ဖှိၣ်စ့အဂီၢ်ဒီး တဘးအီၤန့ၣ်မ့ၢ်ဒၣ်လၢတၢ်ကရၢကရိအဂီၢ်လီၤ. ဒ်န့ၣ်အသိးတၢ်အိၣ်ဖှိၣ်တဘျုးဖုမၤဝဲလီၤဘၣ်နီၤ. ပှၤလၢအသးဆူၣ်မ့ၢ်အိၣ် 30 ဂၤ အဂၤ 20 လၢပာ်သကိးမၤသကိးတၢ်လီၤ. ဒီးကဲထီၣ်တၢ်ဘျုးတၢ်ဖှိၣ်အါမးလီၤဘၣ်နီၤ. ဖဲအံၤပမၤ ခဲအံၤလံခံ စီၤပမ့ၢ်မၤကဲလီၤမ့ၢ်နီၤ. အဝဲအံၤတၢ်အိၣ်ဖှိၣ်တဘျုးဖုမၤလီၤ. အဝဲန့ၣ်ဂ့ၤဒ့ၣ်တၢ်သးလီၤအတၢ်တိာ်ကျဲၤဘၣ်နီၤ. ဧဒင်ဥယျာဉ်စီမံကိန်း ပလဲၤထီၣ်လၢ ကီၢ်တၢ်မၤလိ, ဒီးပမၤန့ၢ်တၢ်မၤလိဒ်န့ၣ်, ဒီးယကွၢ်ထီၣ်ကဲထီၣ်တၢ်ဘျုးတၢ်ဖှိၣ်အါမးလီၤ. အဃိန့ၣ် အဝဲအံၤတၢ်တခါန့ၣ် ပကဘၣ်ပာ်သူၣ်ပာ်သး ပိုက်ဆံမရှိဘဲ အသက်ငယ်လို့ရတယ်၊ ပိုက်ဆံမရှိဘဲ အသက်ကြီးလို့မရဘူး အလံာ်ပၢၢ်ဘၣ်တဲတၢ်. အဃိန့ၣ် ပယီၤဖိတဲဒ်လဲၣ်, သုံးလုံးသာ မတ်တပ်စာ ပသးမံပှၢ်န့ၣ် အဝဲအံၤ ပဘၣ်ကတီၤပတၢ်အိၣ်ဆူၣ်အိၣ်ချ့, အဃိဒီးပဘၣ်ကတဲာ်ကတီၤဘၣ်အတိၢ်စ့လီၤ. အဃိန့ၣ် ပိာ်မူနါစိၤတသ့ဘၣ်. အဃိဒီးပဒီပုၢ်ဝဲၢ်ပှၤပယီၤဖိဖဲမ့ၢ်ကတဲဒ်လဲၣ်, နေသလိုဖြစ်တဲ့ဘဝမှာ ဖြစ်သလိုဘယ်တော့မှမနေနဲ့။ နေချင်သလိုနေလို့ရပေမဲ့ နေချင်သလောက် နေလို့မရဘူး ပဘၣ်ပာ်သူၣ်ပာ်သးအါမးလီၤ. ကဲ နမၤန့ၢ်တိၢ်စ့န့ၢ်ထဲလဲၣ်ထဲလဲၣ်န့ၣ် တမ့ၢ်တၢ်အမိၢ်ပှၢ်ဘၣ်. နပာ်ဖှိၣ်စ့န့ၢ်ထဲလဲၣ်ထဲလဲၣ်န့ၣ် မ့ၢ်တၢ်အမိၢ်ပှၢ်လီၤ. အဃိဒီး ပမ့ၢ်ကငွေစုငွေကြေးအသင်းဖိဒဲးမ့ၢ်နီၤ, ပဝဲအံၤသုမ့ၢ်ကူၣ်ထီၣ်သုမ့ၢ်မၤန့ၣ် ယဆိကမိၣ် အဝဲကမ့ၢ်တၢ်လၢအဂ့ၤလီၤ. တၢ်အိၣ်ဖှိၣ်တဘျုးဖုမၤလီၤ. လၢ NGO တၢ်ကရၢကရိသ့ၣ်တဖၣ်စ့ၢ်ကီး အဝဲသ့ၣ်မၤဝဲလီၤမ့ၢ်နီၤ, တၢ်ကီတၢ်ခဲတအိၣ်ဘၣ်. ကဲလၢခံတခါန့ၣ် နွံဘီတဘီလီၣ်ဖျါထီၣ်ခရံာ်လၢနဟံၣ်ပူၤဃီပူၤ တဲလီၤ. ဒ်နမ့ၢ်တၢ်အိၣ်ဖှိၣ်သးပှၢ်ဒိၣ်တဂၤအသိးန့ၣ် ကစၢ်ခရံာ်မ့ၢ်နဟံၣ်ခိၣ်ဒီး ပှၤကိးဂၤကဘၣ်ထံၣ်ဖျိခရံာ်အတၢ်ဃံတၢ်လၤ, ခီဖျိနဟံၣ်ဖိဃီဖိတဖၣ်အတၢ်အိၣ်မူအိၣ်ဂဲၤဒီးလီၤလီၤဆီဆီလၢနပူၤန့ၣ်လီၤ. ခရံာ်ဖိဟံၣ်ဖိဃီဖိအဃိန့ၣ် ခရံာ်ကဘၣ်ဖျါလၢဒူၣ်အံၤအပူၤလီၤ. ဒီးဃိးဘီတဘီန့ၣ်သ့ၣ်ညါဒီးမၤ, ဘၣ်မနုၤအဃိပဘၣ်ဆီတလဲသးပှၢ်ဒိၣ်တဂီၤဘၣ်တဂီၤဒီး ခီဖျိပမၤဒ်န့ၣ်အဃိအဘျုးအိၣ်ဒ်လဲၣ်. မ့မ့ၢ်တၢ်လီၢ်တနီၤနီၤန့ၣ် 2 နံၣ်တဘျီ 3 နံၣ်တဘျီန့ၣ် ဃုထၢထီၣ်ဝဲတၢ်အိၣ်ဖှိၣ်သဲးထီၣ်သ့ၣ်တဖၣ်, ဒီးပၢဆှၢတၢ်ကမံးတံာ်သ့ၣ်တဖၣ်လီၤ. အဃိဒီးပှၤကိးဂၤဒဲး အဝဲသ့ၣ် မၤဘၣ်ဝဲသဲးထီၣ်အတၢ်မၤဘၣ်နီၤ. ဒီးအဝဲန့ၣ် အဝဲသ့ၣ်မၤဝဲလၢ rotate လီၤနီၤ. အဝဲန့ၣ်ဒ်မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. ဒီးခွံဘီတဘီန့ၣ် တၢ်သ့တၢ်ဘၣ်လၢတၢ်သ့ကဲတၢ်ခ့တၢ်ပှၤ ဖဲန့ၣ်ဒုန့ၣ် တၢ်အရူၢ်အသက်လၢအပိာ်ထွဲထီၣ်အခံန့ၣ် အိၣ်ဝဲဒၣ် 14 ခါ 15 ခါလီၤ. ဒီးတၢ်သ့ၣ်တဖၣ်အံၤဒီး လၢနီၣ်ဂံၢ်စးဖျၢၣ်မ့ၢ်နီၤ, အဝဲအံၤအတၢ်ပာ်ဖျါအသိးန့ၣ် မ့ၢ်တၢ်တမံၤဃီအဃိန့ၣ် ခဲအံၤပကဆိကမိၣ်သကိး စးဖျၢၣ်မ့ၢ်နီၤ. မတၤတဖၣ်ကြၢးဒီးတၢ်အိၣ်ဖှိၣ်ခိၣ်နၢ်လဲၣ်. Who qualify to be a church leader? ဘယ်သူတွေက အသင်းတော်ခေါင်းဆောင်အဖြစ်နဲ့ ထိုက်တန်ပါသလဲ။ ကဲ တဲဝဲဒၣ်ဒ် အိၣ်ဝဲဒၣ်နွံဘီလီၤ. တဆဲးဆဲးဝါလၢ ပခိၣ်ပနၢ်ဖဲအံၤသ့ၣ်တဖၣ် သုးခိၣ်ဒီးတၢ်အရူၢ်အသဲးဃံလၤဒ်န့ၣ်သ့ၣ်တဖၣ်လီၤ. ကဲ တၢ်အရူၢ်အသဲးတၢတဘီန့ၣ် တၢ်အရူၢ်အသဲးလၢ တၢ်အကံၢ်စီလၢကြၢးအိၣ်ဒီး ခိၣ်နၢ်နွံဘီအကျါန့ၣ် တၢတဘီန့ၣ် a good reputation တၢ်မံၤဂ့ၤသးဂ့ၤ, မ်ကဲတဲဝံၤလံ, တၢ်ပာ်ဒံးပာ်ကမၣ်အလီၢ်သုတအိၣ်တ့ၢ် ယကဖးန့ၢ်သု လၢစီၤဒၤဝံး အတၢ်အိၣ်မူအဂ့ၢ်အသီကဒီးတဘျီ, မ်ကဲဖးဝံၤလံတဘျီလီၤ. 1 စီၤပၤ အဆၢဒိၣ် 15 ဆၢဖိ 5, ပှၤတဂၤအတၢ်အိၣ်မူ လီၤကမၢကမၣ်ဒိၣ်နီၢ် တစိၤသးမၤကမၣ်ဘၣ်ထဲတခါဖိလီၤ. ပဝဲအီၤန့ၣ် တသီတသီဒီးဝံၤဒီး ပမၤကမၣ်တဲ တခါခံခါ, အတဂၤဒုန့ၣ် လီၤပတြဲၤဖးဒိၣ်ညါလီၤဒီး အဂ့ၢ်ဒ်အံၤ, စီၤဒၤဝံးမၤတၢ်အလိၤလၢယွၤအမဲာ်ဒီး မၤဃၣ်ကွံာ်အသးလၢတၢ်လၢအမၤလိာ် တမၤဃၣ်ကွံာ် တဃၣ်ကွံာ်အသးလၢတၢ်လၢအမၤလိာ်အီၤနီတမံၤတစိၤဒၣ်အီၤလီၤ. ဃၣ်ကွံာ်သးထဲလၢတၢ်ဘၣ်ဃးဒီးပှၤဃ့ၣ်သးဖိ စီၤအူရံယၤတမံၤဧိၤလီၤ. ဖျဲးမနုၤညါလီၤ. ကဲ, တၢ်ပာ်ဒံးပာ်ကမၣ်အလီၢ်တအိၣ်ဘၣ်ဒီးနီၤ, 1 တံၤမသ့း ဆၢဒိၣ် 3 ဆၢဖိ 2, ဖဲ 10 စံး တံတူး ဆၢဒိၣ် 1, 6 တုၤလၢ 7 န့ၣ်, ပကထံၣ်ဘၣ်တၢ်ဂ့ၢ်ဝဲအံၤလီၤ. ပဃုထၢဒီးတၢ်ခိၣ်တၢ်နၢ်ဒီး တၢ်ပာ်ဒံးပာ်ကမၣ်အလီၢ်မ့ၢ်တအိၣ်ဒီးဂ့ၤဒိၣ်ဒီး ပာ်ဃုထၢနၤစိၤ ပှၤလီၤဆူၣ်လီၤစဲၤဒုန့ၣ်ဒီး တဂ့ၤကဲၣ်ဆိးဘၣ်, တမ့ၢ်ပကွၢ် တလီၤကွၢ်ထီၣ်တၢ်တမ့ၢ်ဘၣ်, အနီၣ်ထိၣ်အအိၣ်ဒ်သိးအံၤအဃိလီၤ. ကဲလၢခံတခါန့ၣ်, ခံဘီတဘီန့ၣ်, အိၣ်ဒီးတၢ်အုၣ်သးအဂ့ၤလၢပှၤအိၣ်လၢခိ, အဝဲပှၤကဘၣ်မ့ၢ်ပှၤတဂၤလၢအိၣ်ဒီးတၢ်မံၤဂ့ၤသးဝါစ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ် 1 တံၤမသ့း ဆၢဒိၣ် 3 ဆၢဖိ 2 န့ၣ်, ပှၤတဂၤလၢပာ်သူၣ်ပာ်သးဂ့ၤ, အတၢ်ပာ်သူၣ်ပာ်သးဂ့ၤအီၤနီၤ. လွံၢ်ဘီတဘီဖိန့ၣ်, ပှၤလၢအလီၤယူးယီၣ်ပာ်ကဲ ယသ့ၣ်နီၣ်ထီၣ် ခရံာ်ဖိ တၢ်ကူၣ်ဘၣ်ကူၣ်သ့တၢ်မၤလိ ပိာ်ခွါဖိလၢ နပာ်ကဲအီၤ, မ့ၢ်တကဲဘၣ်တဂၤန့ၣ်, နဘၣ်ဒုးကဲထီၣ်အီၤလၢနဝၤတဂ့ၤ. နလဲၤပာ်တၢ်အဲၣ်တီ နကိၣ်လၢနအဲၣ်ဒိးပိာ်ခိၣ်လဲၣ်, နအဲၣ်ဒိးပိာ်စုလဲၣ်, နအဲၣ်ဒိးထုတကျးအီၤဒ် ခဲလၢခံကဲထီၣ်နဝၤနၤမၤဒံး. အဃိန့ၣ် ပှၤတဂၤလၢ ပိာ်ခွါဖိတဂၤလၢနပာ်ကဲအီၤတသ့န့ၣ် လၢသီလံလံဘၣ်ဆိကမိၣ်လၢနဂ့ၢ်န့ၣ်, ဘၣ်ပာ်အီၤတၢ်အဲၣ်တီတဂ့ၤ. နပာ်တၢ်အဲၣ်တီဝံၤဒီး နကဟးဖီအီၣ်ဘၣ်ဖိခွါန့ၣ်ဒီးတကဲလီၤ. အဝဲအံၤ, အဃိန့ၣ် ပဒီပုၢ်ဝဲၢ်ပှၤပျီဖိတဲလၢ အိမ်ဦးခန်း, အဃိန့ၣ် တၢ်ဝဲအံၤပကဘၣ်ပာ်သူၣ်ပာ်သးဘၣ်နီၤ. ပှၤပိာ်ခွါဖိလၢတဂၤလၢနပာ်ကဲအီၤမ့ၢ်တသ့ဘၣ်န့ၣ်, နတဘၣ်ဒုးကဲထီၣ်အီၤလၢ နဝၤဘၣ်. ဘၣ်ပာ်တၢ်အဲၣ်တီဒ်လၢအဆိလံၤလံၤန့ၣ်နီၤ, တဘၣ်ပာ်တၢ်အဲၣ်တီဒ်, မ့ၢ်ကဲဘၣ်ဖုး နသးသမူတံၤသကိးဒီး နပာ်ကဲအီၤမ့ၢ်တသ့ဒီး အဝဲန့ၣ်တဘၣ်လီၢ်ဘၣ်စးဘၣ်. ကစၢ်ယ့ၣ်ၡူးခရံာ်တဲအီၤလီၤ. စီၤပီလူးတဲအီၤလီၤ. ပိာ်ခွါန့ၣ်မ့ၢ် မါအခိၣ်သလုး, ဟံၣ်ခိၣ်ဟံၣ်နၤ. ပဒီပုၢ်ဝဲၢ်ပှၤပျီဖိတဲဒ်လဲၣ်. ပဒီပုၢ်ဝဲၢ်တဲ ပဒီပုၢ်ဝဲၢ်ပှၤပျီဖိတ့ၢ်မ့ၢ် ပှၤမုၢ်ထီၣ်ဖိသ့ၣ်တဖၣ် ပာ်လုၢ်ပာ်ပှ့ၤပာ်ပိာ်ခွါ အိၣ်ဒီးတၢ်အထူသနူဒ်န့ၣ်, အမျိုးသား ဖခင်ကြီးစိုးရေးဝါဒ, တၢ်ဒ်န့ၣ်သးအိၣ်အီၤနီၤ. အဃိန့ၣ် ပှၤကိးဒ်လဲၣ်, ပှၤပိာ်ခွါန့ၣ် ပဒီပုၢ်ဝဲၢ်ပှၤပျီဖိကိးဒ်လဲၣ်, အိမ်ဦးနတ်, အိမ်ဦးနတ်, ဘၣ်အိၣ်လၢဟံၣ်ခိၣ်ထီၣ်, အိၣ်ဒီးခုကညီၤ အိမ်ဦးနတ်, နာ်က့တဘျီဘျီ အိမ်ဦးနတ်အိၣ်ဒၣ်လီၤတဘၣ်ဝဲလၢ လၢခီတိၣ်နၤ, သူတအိၣ်ခါတအိၣ်, အလါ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  အိမ်ဦးနတ်အိၣ်ဒၣ်လီၤတဘၣ်လၢမံလၢခီတိၣ်နၤ, ပှၤထံၣ်ပှၤသ့လၢတဂ့ၤဘၣ်နီၤ, တၢ်ဒ်န့ၣ်သးအိၣ်သ့အီၤလီၤနီၤ. အဃိန့ၣ် အဝဲအံၤ ပှၤလၢ လီၤယုၢ်ယီၣ်ပာ်ကဲ မ့ၢ်ပှၤလၢအိၣ်ဒီးတၢ်မံၤတၢ်ဝါ, မ့ၢ်တၢ်ဒ်န့ၣ်သး လၢခံတခါန့ၣ် တဲဝဲဒၣ်လံလၢ self control ပှၤကိးအသး, မ်ကတဲလံ, ကစၢၢ်ဒီခိၣ်တၢ်စံၣ်တဲၤတဲလီၤ, တၢ်ဆိၣ်ဂ့ၤဃီၣ်ထံၣ်အကျါန့ၣ်, လံာ်မးသဲဆၢဒိၣ် 5 အဆၢဖိ 3, 5, 7, 8 န့ၣ်, အဝဲအံၤ ဘၣ်ထွဲလၢ အဝဲအံၤတၢ်ပာ်သူၣ်ပာ်သး တၢ်ပၢၤသူၣ်ကီၤသးအဂ့ၢ်လီၤ. Self control နီၤ. ဝံၤဒီး လၢခံတခါန့ၣ်တဲဝဲဒ်လဲၣ်, တအိၣ်လၢစပံးထံအဃၢၤဘၣ်နီၤ. 1 တံၤမသ့း ဆၢဒိၣ် 3 ဆၢဖိ 3, 8, ဝံၤဒီးလံာ်တံတူး ဆၢဒိၣ် 1, 7, ဒီးပကထံၣ်ဘၣ်တၢ်ဂ့ၢ်ဝဲန့ၣ်လီၤ. ယသးတမုာ်ဘၣ်လၢ တၢ်ကွဲးပစိပဆါဖိ, ယအဲၣ်ဒိးပာ်တၢ်ကွဲးပစိပဆါဖိလီၤ, တၢ်ကွဲးနါစိၤဖိလီၤ. အဝဲန့ၣ်တဲဝဲဒၣ်ဒ်လဲၣ်န့ၣ်, တၢ်လၢ ပှၤကညီဖိန့ၣ် နတီၢ်လၢတူနာ်က့ ဆၢထၢၣ်အီၤလီၤ, နခါလၢကျိနာ်က့ ဆၢထၢၣ်အီၤလီၤ, နကွံာ်လၢပလီၢ် ဒဲဒိၣ်, ပှၤကညီဖိတဆၢထၢၣ်လၢၤဘၣ်. အလီၤလၢဘၣ်ဒိဆါနးဒိၣ်မး, တမ့ၢ်အီတၢ်ဒီးကွၢ်အီကွၢ်အီနီၤ, တၢ်ဝဲအံၤတၢ်အူတၢ်အီၣ်န့ၣ် မၤကီမၤခဲပှၤလီၤ. စးဒဲနံယဲၢ် ပသကိးရဲဝဲနီၤ, လၢ ပှၤကညီဘျၢထံခွံဆၢ လံာ်လဲၢ်တၢ်ဆၢတၢ်လၤ မုၢ်ဖးဖျါတဘျီအတီၢ်ပူၤန့ၣ် သုးခိၣ်ဒိၣ်တဂၤ အဝဲသ့ၣ်ဟဲဆူပအိၣ်, ဒီးယအဲၣ်ဒိးဃ့ဝံသးစူၤသုလၢသုကဟ့ၣ်ယၤတၢ်ဆၢဒိၣ်တဆၢဖိ, လၢယအဲၣ်ဒိးတဲဖျါထီၣ် ပှၤကညီဘီမုၢ်အတၢ်လီၤပှီၢ်လီၤ. ယလဲၤတဲဘၣ် သရၣ်ဒဲနံယဲၢ်ဘၣ်ဒုး ဒီး သုးခိၣ်ဒိၣ်ဝဲန့ၣ် အဝဲကတိၤတၢ်လီၤ. အဝဲတဲဝဲဒၣ် ပှၤကညီလီၤ. တၢ်ကတိၤလၢ တၢ်ခိၣ်တီလၢယကတိၤန့ၣ် မ့ၢ်ဒၣ်ကညီ ပှၤကညီဘီမုၢ်အတၢ်လီၤပှီၢ်လီၤ. The Falling of Karen Kingdom န့ၣ် တဲဝဲဒ်န့ၣ်, တဲတဲန့ၣ် အကတဲာ်န့ၣ် အိၣ်ဒၣ်ပှၤကညီ ယူၤသရၣ်ကိး လၢသုသ့ၣ်ညါမး, ယူၤသရၣ်ကိးဧါ, ယူၤသရၣ် ဒီးအီၤလဲၤသံဒၣ်ခိၣ်မူနၢ်မူတနၢ်ပၢၢ်တၢ်နီတသ့ၣ်ညါ, ယူၤသရၣ်ကျီတဂၤတဂၤ တကတၢၢ်လီၤ. တမ့ၢ် လၢပှၤကညီဒီး အီတၢ်န့ၣ် အဝဲန့ၣ် အအီတၢ်ထဲန့ၣ်ဒုးဒီး တဂ့ၤကဲၣ်ဆိးဘၣ်, ပဘၣ်ကျဲးစၢးပာ်သူၣ်ပာ်သးလီၤ. အဝဲအံၤ သ့လိာ်သးကညီၤလီၤဖိပလံၤလၢအီတၢ်အီတၢ်ဒ်န့ၣ်, တၢ်အီတၢ်အီခဲဒ်န့ၣ် တဒ်သိး တၢ်အီတၢ်အီလၢခံလၢပျၢၤဘၣ်. ပှၤအီတဘီန့ၣ် ပှၤမ့ၢ်တအီဘၣ်န့ၣ် ပှၤအိၣ်တသ့လၢၤဘၣ်. လိာ်သးကညီၤဖးဒိၣ်ညါလီၤ. ဒီးမ့ၢ်တအီဘၣ်ဒီး အစုကနိးလီၤ. မ့ၢ်အီက့ၤဒီးဘၣ်လီၤဘၣ်စးလီၤ. လိာ်သးကညီၤထဲန့ၣ်ညါလီၤ. အဃိဒီး ပမ့ၢ်အီသံးအီၤကိးညါဒံး သံးမ့ၢ်အီက့ၤပှၤအီၤန့ၣ် တမ့ၢ်တၢ်လၢအညီကဲၣ်ဆိးဘၣ်. အဃိန့ၣ်ပှၤကဟးဆှဲးတညီဘၣ်, ပသးတမုာ်ဘၣ်, အိၣ်လၢတၢ်လီၢ်ကိးတီၤဒဲးလီၤ. လၢတၢ်အိၣ်ဖှိၣ်ပူၤစ့ၢ်ကီး ပှၤသးစၢ်ဖိဒီးစူးကွံာ်သးဘၣ်လီၤ. 30 ဘျဲၣ်ဘျဲၣ်ဖိဒဲးလီၤ. အီတၢ်အီတၢ်, ပသကိးဖိဒဲးအီတၢ်အီတၢ်, ယသကိးပှၤပယီၤဖိ, ပကိးအမံၤလၢငွေတို, ယတဲအီၤ တၢ်အိၣ်သးဒ်လဲၣ်, မ့ၢ်အခြေအနေဘယ်လိုလဲ, စီၤသးကံ, အသက်မပျောက်တော့ အသောက်မပျက်, အသောက်ပျက်တော့ အသက်ပျောက်, ဒီးလၢခံကတၢၢ်ဒီး အီဝဲတကဲလၢသံလီၤ. အသက်မပျောက် အသောက်မပျက်, အသောက်ပျက် အသက်ပျောက်. ပဖိပလံၤကျါနာ်က့ၤ ပှၤဒ်န့ၣ်အိၣ်အီၤနီၤ, နဃ့ကညးတန့ၢ်ဘၣ်, အိၣ်တုၤလၢအသံတစုလီၤ. ဖိသ့ၣ်လံၤသ့ၣ်ဧၢ, အဃိဒီးလံာ်ကတိၤဒိန့ၣ် စီၤပၤၡလိၤမိၣ်တဲဒ်လဲၣ်. စီၤပၤၡလိၤမိၣ်န့ၣ် ကွဲးတ့ၢ်ထါ 1005 ကတီၢ်, တၢ်စံၣ်တဲၤတဲ လံာ်ကတိၤဒိန့ၣ် ကွဲးတ့ၢ်ဝဲ 3000 ညါလီၤ. တၢ်လဲၤခီဖျိအါဝဲလီၤ. အဃိဒီးတဲဝဲဒၣ် တုၤမ့ၢ်စပံးတံဂီၤတီၢ်န့ၣ် ကွၢ်တဂ့ၤဒီးနီၤ. ယလဲၤအိၣ်သကိး လၢ မိၢ်ကၠံသရၣ်မုၣ်မူခိၣ်ဖီအဟံၣ်, ယဲယဖိမုၣ်ဟဲထီၣ်ကၠိဖဲန့ၣ်မး အခါဖဲန့ၣ်, သရၣ်သီန့ၣ်, သရၣ်ဖးဒိၣ်တဂၤ လံာ်စီဆှံကၠိခိၣ်လီၤ. အဖိမုၣ်စူးကွံာ်သး နတလဲၤ နသ့ၣ်ညါအီၤဘၣ်, ယသ့ၣ်ညါသၢ အိၣ်ဒၣ်လၢပသဝီလီၢ်ခံပူၤန့ၣ် ယသ့ၣ်ညါန့ၣ်, အမိၢ်လၢဖျိလံာ်စီဆှံကၠိ, MIT, အပၢ်လၢဖျိ MIT လီၤ. လၢထံကဲလီၤကၠိခိၣ်, ဖိတဂၤအံၤအပိာ်မုၣ် ပှၤကဆ့ၣ်ဖိလၢပှၤကညီဖိကးပြးဝဲနီၤ, လၢအ့စ့ၣ်တၢ်သးဆံး, အပၢ်ဧၢ, အရက်သောက်ချင်တယ်, သရၣ် ပာ်ဆူကၠိခိၣ်ဒီးအဖိမုၣ်, တၢ်လၢခံကတၢၢ်န့ၣ် ဆိကမိၣ်ဆံးတဂ့ၤ, ရှောင်လေဝေးဝေး မူရေရှည်, အ အဃိဒီးမိၢ်ပၢ်ဖံဖုလၢပျၢၤသိၣ်လိပှၤဒ်လဲၣ်. တၢ်မံခံဃာ်, တၢ်ကလးခံဆူ ကဆီအိၣ်ကဆီပျုၢ် ကသ့ၣ်အိၣ်ကသ့ၣ်ပျုၢ် ပှၤကညီအိၣ် ပှၤကညီပျုၢ်လီၤ. တဲထီၣ်အိၣ်လဲၣ်, တဲထီၣ်ပျုၢ်လီၤ. တဲထီၣ်တဘၣ်အီဒံးဘၣ်နီၤ. အဝဲအံၤ, ကဲ, ပှၤလၢလီၤကွၢ်လိန့ၣ်, အဝဲဒူၣ်ဖိထၢဖိအိၣ်တဒူၣ်လီၤ. ဖဲလံာ်ယံးရမံယၤ 35 အဆၢဖိ 6 န့ၣ်တဲဝဲဒၣ် ဒ်သိးအံၤလီၤ. ဒီးအဝဲသ့ၣ်တဖၣ်န့ၣ် စံးဝဲဒၣ် ပတအီဘၣ် စပံးထံဘၣ်. အဂ့ၢ်ဒ်အံၤ, ပပၢ်စီၤရ့ကၤအဖိခွါ စီၤယိၤနတၢ် မၤလိာ်ပှၤဒီးစံးဝဲဒၣ်, သုတအီစပံးထံတဂ့ၤ, သုဝဲဒီးသုဖိခွါတဖၣ် လီၤထူလီၤယိာ် အီတဂ့ၤ, တသဲလိာ်မသးန့ၣ် တသဲလိာ်မသးပူၤ, အဖိမၤသလိာ်, ထံၣ်ဧါ. အလၤလၤ, ဒူၣ်ဖိထၢဖိတဒူၣ်ဖျဲးဒိၣ်မးလီၤ. ဝံယံးရမံယၤအဆၢဒိၣ် 35 အဆၢဖိ 6 အီၤနီၤ, အသုမ့ၢ်ဖးဖဲ 35 န့ၣ် သုကထံၣ်လီၤ. ဒူၣ်ဖိထၢဖိတယုၢ်အံၤန့ၣ် အပုၢ်မၤလိာ်အီၤ, သုဝဲ နဖိခွါ နဖိနလံၤ တစိၤသးအီဒံး တစိၤသးတအီဘၣ်, ဘၣ်တၢ်ထီၣ်ဘူးလဲၤဆူဘၣ်. အဃိန့ၣ် အဝဲအံၤ မ့ၢ်တၢ်တခါလၢ ပကြၢးမၤလိမၤဒိးစ့ၢ်ကီးန့ၣ်လီၤ. ဒီးတဲကဒီးဝဲဒ်လဲၣ်, သုတမၤခံတဂ့ၤ, သုတဖှံတၢ်အချံတဂ့ၤ, သုတဘၣ်သူၣ်စပံးအလီၢ်တဂ့ၤ, ဒီးအိၣ်ဒီးအီၤတဂ့ၤ, အိၣ်သုဝဲဆိးဝဲလၢဒဲပူၤတစိၤဒၣ်သု, ဒ်သိးသုကမူအါနံၤအါသီလၢကီၢ်ပူၤ ဖဲသုမ့ၢ်ပှၤတခီဘီၣ်ဖိတက့ၢ်. ဒီးပစူၢ်ပပၢ်စီၤရ့ကၤအဖိခွါစီၤယိၤနတၢ်အကလုၢ် လၢကယဲၢ်တၢ်မၤလိာ်ပှၤခဲလၢာ်, ဒ်သိးပသုတအီစပံးထံတစိၤဒၣ်ပှၤပဝဲဒၣ်ဒီး ပမါ ပဖိခွါဒီးပဖိမုၣ်တဂ့ၤ. ထံၣ်ဧါ, အဖိခွါလၢတအိၣ်ဘၣ်, အဖိမုၣ်လၢတအိၣ်ဘၣ်, အဒဲးလၢတအိၣ်ဘၣ်, အမါလၢတအိၣ်ဘၣ်, မတၤမးတအိၣ်ဘၣ်ဝံၤလီၤ. လံာ်စီဆှံပာ်ဖျါထီၣ် ပှၤလၢအတအီစပံးထံ အတအီသံးတအီဂာ်လီၤလီၤဆီဆီတဒူၣ်အံၤန့ၣ် ဖျါဖဲဝံယံးရမံယၤ အဆၢဒိၣ် 35 အပူၤလီၤ. အဃိဒီး ဖဲမ့ၢ်ကန့ၣ် ယတဲန့ၣ် ယကၠိခိၣ် doctorate degree holder လီၤ, လၢ MIT ကလီၤဝါလံာ်စီဆှံကၠိ, သိၣ်လိတၢ်လၢလံာ်စီဆှံကၠိ, အပၢ်ယဲ အရက်သောက်ချင်တယ်, အလၤလၤလၤတၢ်တခါ, ဆိကမိၣ်စံးန့ၣ် ပတၢ်ခ့ဒီး ပထံၣ်ခ့လီၤ. ဝံသးစူၤ တဘၣ်တၤတၢ်တဂ့ၤ, ပတၢ်ခ့ဒီး ပထံၣ်ခ့လီၤ. အဃိန့ၣ် တၢ်ကွဲးအိၣ်ပာ်စၢၤဒၣ် don't touch, တဘၣ်ထိးတဂ့ၤ, ဒီးအဝဲတဲဒၣ်ဒ်လဲၣ်, တဘၣ်ကွၢ်တဂ့ၤ. နလဲၤကွၢ်နလဲၤအီဒီး ကဲထီၣ်နလူနလၤ, တၢ်တခါဂ့ၤတခါဂ့ၤ တၢ်ခါညါ, ပကိးဒ်လဲၣ်တၢ်ခါညါ, တဘံၣ်လၣ်ဝဲနီၤ, ကွန်ရာ ဝံၤဒီး ဘံယၤ, တခါအံၤတခါအံၤ နမ့ၢ်မၤမၤ 20 တဘျီန့ၣ် ကဲထီၣ်နလူနလၤလီၤ. နမၤ 20 တဘျီ, နမ့ၢ်အီဘၣ်တၢ်ခါညါ, ကွန်ရာ 20 တညါန့ၣ်, သရၣ်ဧၢ, ဝဲ ပသးလီၤ, ပသးလီၤအဃိန့ၣ် မၤ 20 တဘျီဝံၤလံ, လၢခံဒီး ပသးလီၤ ပတအီဒီးပအိၣ်သ့, သံန့ၣ် အိ တဂ့ၤန့ၣ်ပသ့ၣ်ညါ, ပတအီန့ၣ်ပအိၣ်သ့, တဲဝဲတဲဝဲဒ်န့ၣ်လီၤ. လၢခံဒီးအတၢ်အဘျီအါလၢအါအီၤ, မၤကၢ်တဒိၣ် တဒိၣ် တဘျီဝံၤတဘျီ, တဘျီတကူၣ်ခံဘျီတပလီ, လၢခံဒီးန့ၣ် The Falling of Karen Kingdom န့ၣ် ပှၤကညီဘီမုၢ်လီၤပှီၢ်ဘၣ်အသးလီၤ. ပတပာ်ဒံးပာ်ကမၣ်ဘၣ်, ပမၤလိန့ၢ်တၢ်မၤလိခီလီၤ, မ့ၢ်ဒၣ် Bible study အဃိန့ၣ်လီၤ. ပမၤလိန့ၢ်တၢ်မၤလိလီၤ. လံာ်စီဆှံကၠိခိၣ်န့ၣ် အမၤနာ်က့ၤ သရၣ်မုၣ်ဖးဒိၣ်လီၤအမိၢ်န့ၣ် ရှဲးလီၤ. အဟံၣ်န့ၣ်အိၣ်ဖဲတၢ်ဘါကၠိကပၤလီၤ. နသးကမၤဒ်လဲၣ်, အင်းစိန်ဆေးရုံ တၢ်အိၣ်အသး. အဃိန့ၣ် တဲတဘူၣ်ဘၣ် တၢ်တခါလီၤပျံၤမနုၤညါ. အဃိန့ၣ် ဆိုင်းဘုတ် ကွဲးဘၣ်သး ရှောင်လေဝေးဝေး မူးယစ်ဆေး ကွၢ်တဂ့ၤ, ကွၢ်တဂ့ၤ ဒီး ယတဲဒ်န့ၣ် ယသ့ၣ်နီၣ်လၢလုၢ်ဆ့ၣ်နီၣ်ဒီး ကတဲဒၣ်, ဟ့ၣ်ဒၣ်, သံၣ်န့ၣ်, နဆိကမိၣ်ဒ်လဲၣ်, ဟါ, တၢ်လၢသံၣ်န့ၣ်ဒီး ယတလဲၤကွၢ်, လဲၤတော့မကြည့်ပဲ, ဘာဖြစ်လို့လဲ, မြင်သောက်မိမှာစိုးလို့, ယမ့ၢ်ထံၣ်ယကိးဘၣ်ဖုးန့ၣ်, အတၢ်တၢ်လံနီၤ, တဲထီၣ်နၤက့ၤမ့ၢ်ထံၣ်န့ၣ်, တဲထီၣ်နၤအဲၣ်ဒိးကဲအီၤလီၤ, တခွဲးတဖျါအဃိန့ၣ်, ယလဲၤဘါထီၣ်လၢ Emmanuel Church န့ၣ်, အဝဲလၢတမၠိဖိအီၤလီၤ. ကဲ, အခါဖဲန့ၣ်လီၤ, ဖဲပစံးပသးစၢ်အခါလီၤ, ပထီၣ်လံာ်စီဆှံ ခဲဒိၣ်တမ့ၢ်ကမၣ်ဘၣ်. အဝဲအံၤ, ပတပာ်ဒံးပာ်ကမၣ်ဘၣ်, ဒီးအဝဲအံၤ, မ့ၢ်တၢ်တခါလၢပကြၢးပာ်သူၣ်ပာ်သးလီၤ. ကဲ, ကလၢခံတခါန့ၣ်, တဲဝဲဒၣ်ဒ်လဲၣ်န့ၣ်, သးဘီတဝၢ်, ပှၤတအ့ၣ်လိာ်ဆိးက့ဘၣ်, န့ၣ်လီၤ. ပှၤတအ့ၣ်လိာ်ဆိးက့ဘၣ်, တအ့ၣ်လိာ် တကလးတၢ်ဘၣ်. ဘၣ်ဆၣ်သနာ်က့ဝဲ ပဘၣ်သ့ၣ်ညါကွၢ်, ဖဲမ့ၢ်ကဲ, ယဖိဒိၣ်မုၣ်သရၣ်မုၣ်တဂၤတဲဒၣ် သးဒူသးမံဃူလၢ ပကလးတၢ်ဆူၣ်ဒဲး, ပကလးတၢ်အိၣ်အကလုာ်ကလုာ်လီၤ. ယအဲၣ်ဒိးတဲပၠးသု ethics, ethical science ပေါ့နော်. ကဲ သုသးကနၣ်အီၤ, အဝဲပဘၣ်ပာ်သူၣ်ပာ်သး မ့ၢ်သ့ဒီး သုမ့ၢ်ကွဲးပာ်စွဲ, လူမှန်က စကားမာတယ်. ပှၤလၢမုၢ်ဆ့ၣ်မီၤလၢအတၢ်ကတိၤဆူၣ်အိၣ်, ယဖီၣ်ပာ်ပှဲၤစ့န့ၣ် နမ့ၢ်တအဲၣ်န့ၣ် ဖီၣ်နတၢ်ကစၢ်လီၤ. ယလီၤဒိအဃိ, ယဖီၣ်, ယကဲပှၤပှဲၤစ့တမ့ၢ်ဘၣ်. ယအဲၣ်ဆီတံၢ်သီတၢ်အိၣ်ဖှိၣ်အဃိဒီး ယဖီၣ်စ့, တဲယၤဒ်န့ၣ်တဂ့ၤ. ပတဲအဒိ, လူမှန်က စကားမာတယ်. ထီၣ်နကနၣ်တမုာ်, လူမှန်က စကားမာတယ်. ကဲလၢခံတခါ, ပတဲအဒိနီၤ, လူလယ်က စကားကြွယ်တယ်. တဲဒ်တကတဲနီၤ, လူလယ်က စကားကြွယ်တယ်. ပှၤသၢကလုာ်တကလုာ်, လူလိမ်က စကားချိုတယ်. တံတံ, ဖုသရၣ်ဒိၣ်, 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 ဖိခွါ, မီကိၣ်ဖိ, နလဲၤလီၤ. နှုတ်ချိုက, လူလိမ်က နှုတ်ချိုတယ်. ကဲ ဝံသးစူၤပာ်သူၣ်ပာ်သးလီၤ, သုကတိၤဖိတိၤလံၤ, လူမှန်က စကားမာတယ်. လူလယ်က စကားကြွယ်တယ်. လူလိမ်က နှုတ်ချိုတယ်. ဒီပုၢ်တဂၤ, ကတိၤသညူသိး ယဲယမံၤကတိၤတၢ်တဘျီ ယ force အိၣ်, ဒ်သိးပှၤဃါတၢ်လီၤ. ယပျဲၢ်တဂၤန့ၣ် ကတိၤတၢ်ကပူၤကပၤစှၤ, ကျွန်တော်တို့ ဒ်န့ၣ်လီၤ အကလံၤဖိန့ၣ် ဟဲက့ၤတုၤလၢဟံၣ်လၢဆါဝဲပၢ်နီၤ တဒူဝံၤတဒူ တဒူဝံၤတဒူ, ပှၤဝဲအံၤဖိခွါလဲၣ် နဖိဒိၣ်ခွါန့ၣ် ဟဲက့ၤတုၤလၢဆါဝဲခွါနီၤ, အကတိၤကညီကညီဖိလီၤ ကပူၤကပူၤဖိလီၤ. ကဲ, အဝဲန့ၣ်ကဲ ပကပာ်လၢ ကဲလၢခံတခါ, စကားကြမ်းကြမ်းပြောတတ်တဲ့သူရဲ့ ရင်ထဲမှာ သိမ်မွေ့တဲ့နှလုံးသားရှိတယ်. သုကလံၤ သုကလီတဲာ်လီၤ သုကသံ, သရၣ်မုၣ်တဂၤ, ခ့ကံသရၣ်မုၣ်တဂၤ, ဟံအံၤ, လၢဟံၣ်ဒီးယဖိန့ၣ် ယတတဲဒ်ဒီး, ဒ်န့ၣ် ဒ်န့ၣ် စံးသနာ်ဒီး အသးအိၣ်ဝဲန့ၣ်, ဟါတဘၣ်လဲၣ် ကတိၤတၢ်န့ၣ် တဘၣ်မၤလၢ phone န့ၣ် တၢ်န့ၣ်တဂ့ၤဘၣ်, အသုကကဲထီၣ် မတၤအမါ, ယဖိဒီးယတတဲဒ်န့ၣ် အဝဲတဲဝဲယဖိ, နနီၢ်န့ၣ်ဘၣ်လၢ နဖိကလဲၤထီၣ်ကွၢ်ဒီးပှၤကလုာ်ဂၤအဃိန့ၣ် ကွၢ် phone န့ၣ် သရၣ်မုၣ်အီၤန့ၣ် ခီၣ်ဆါသးဒီးတဲဝဲလီၤ. စကားကြမ်းကြမ်းပြောတတ်သူရဲ့ ရင်ထဲမှာ သိမ်မွေ့တဲ့နှလုံးသားရှိတယ်. ကဲ, လၢခံတခါ ဒေါသတကြီးပြောတတ်တဲ့သူရဲ့ ရင်ထဲမှာ စေတနာတရားတွေရှိတယ်. ဒေါသတကြီးဘၣ်, လဲၤတဖဲန့ၣ် နကသံ နကလီတဲာ်လီၤ. လၢန့ၣ်အထွံၣ်အီၤန့ၣ် ညီနုၢ်လၢအံၣ်ပှၤသ့, အနဆိကမိၣ်လၢနပၢ်, လဲၤ, ဟါအါ, သရၣ်ပာ်စုတဂၤကတိၤတၢ်, နီၢ်နီၢ်န့ၣ်, စံးသနာ်ပာ်လၢ မ့ၢ်လဲၤဖီၣ်ဒီး အထွံၣ်အီၤန့ၣ်, ကအံၣ်အီၤဒီးကဘၣ်ကီန့ၣ် မ့တမ့ၢ်ဒီးကလီၤတဲာ်ဒီးကသံဘၣ်ဖုး, အဝဲအီၤန့ၣ် ethics လီၤ, ပပာ်သူၣ်ပာ်သး မဟုတ်မခံပြောတတ်သူရဲ့ ရင်ထဲမှာ အမှန်တရားရှိတယ်. ဒီးဖဲမ့ၢ်ကယတဲအီၤ, ယကဲပှၤပၢၢ်ဆၢန့ၣ် နဆိကမိၣ်လၢယအဲၣ်ဒိးအီၣ်တၢ်မၤဘူၣ်အဃိဧါ. ယအဲၣ်တၢ်အိၣ်ဖှိၣ်အဃိယမၤ, ယမၤတၢ်နမ့ၢ်တဘၣ်သူၣ်ဘၣ်သးန့ၣ်မၤနဲအံၤ. ဒ်န့ၣ် မဟုတ်မခံပြောတတ်ရင်ထဲမှာ အမှန်တရားရှိတယ် တဲ့နော်။ ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်မ့ၢ်တၢ်တီအိၣ်ဝဲဒၣ် ပှၤတအဲၣ်ဘၣ်ပှၤအဂ့ၤဘၣ်. နမ့ၢ်ဂ့ၤန့ၣ် မတၤမးတအဲၣ်နၤ အဝဲဆိၣ်ခဲအံၤလီၤ. နမ့ၢ်တဂ့ၤဒုန့ၣ် နမံမၤ အကဲပှၤကိးဒ်လဲၣ် ဒ်သိးအံၤမးနီၤ, အဝဲန့ၣ်ပှၤကအဲၣ်နၤ. ကဲ, ယကတဲလၢလံာ်စီဆှံအကျိာ်လီၤ. ကဲ, ဝံသးစူၤဖးဘၣ်နီၤ, 2 တံၤမသ့း အဆၢဒိၣ် 1 အဆၢဖိ 1 တုၤလၢ 5 န့ၣ်တက့ၢ်. ပှၤတၢ်ပာ်သူၣ်ပာ်သးအိၣ်ဝဲဒၣ် 19 ကလုာ်လီၤ. ဖဲန့ၣ်တဲဝဲဒၣ် ပှၤတအဲၣ်ဘၣ်ပှၤအဂ့ၤဘၣ်. ပှၤတအဲၣ်ဘၣ်ပှၤအဂ့ၤဘၣ်. သနာ်က့န့ၣ် ဝဲပဘၣ်ပာ်သူၣ်ပာ်သးလီၤ. ချိုကောင်းကိုရှောင်၊ အိုအောင်မဆင်းရဲတဲ့၊ လူပြောင်း၊ စိတ်တို၊ လူချို စိတ်ကောက်၊ လူပြောင်း၊ စိတ်တို၊ စေတနာဒေါသော တဲ့နီၤ. ပမ့ၢ်တသ့ၣ်ညါ ပဆိကမိၣ်လၢမူကၠံမူခိၣ်ဖီန့ၣ် တၢ်မူကဒီးပှၤ သိၣ်လိတၢ်သ့ဖျဲးလီၤ. အဖိပလံၤတဲ တဲလၢမူကၠံန့ၣ် အ့ၣ်လိာ်တၢ်ဆူၣ် အ့ၣ်လိာ်တၢ်ဆူၣ်လီၤ. နာ်က့လၢခံန့ၣ် မူကၠံန့ၣ်သ့အဲၣ်တၢ်လီၤ. ပှၤလၢအထွဲလီၤလၢယဖိမုၣ် မူကၠံအဟံၣ်ထဲန့ၣ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်လီၤ. ယဖိမုၣ်န့ၣ် နာ်က့ဒိၣ်ထီၣ်တၢ်လၢမူကၠံ သရၣ်မုၣ်မူခိၣ်ဖီအဟံၣ်လီၤ. ခဲအံၤယဖိမုၣ်လဲၤသိၣ်လိတၢ်လၢဟီၣ်ကတၢၢ်လံာ်စီဆှံကၠိလီၤ. အသီခါဒုန့ၣ် အဝဲတဲဝဲဒၣ် နမ့ၢ်ပာ်ယၤလၢဝ့ၢ်တကူၣ်န့ၣ် မတၤအဟံၣ်မတၤယပာ်ယၤ, နာ်က့မူကၠံမူခိၣ်ဖီဟံၣ်န့ၣ် ပာ်တဘၣ်. လၢခံကတၢၢ်လီၤ အိၣ်သ့ၣ်ညါဝဲ မူကၠံမူခိၣ်ဖီ ဟဲသိၣ်လိတၢ်လၢဝ့ၢ်တကူၣ် လၢပဘိတကူၣ်န့ၣ် ဖီယၤ ယဖိမုၣ်ဟဲကိးမူကၠံမူခိၣ်ဖီလီၤ. လူချိုစိတ်ကောက်၊ လူပြောင်းစိတ်တို၊ ချိုကောင်းကိုရှောင်၊ ချိုကောင်းကိုရှောင်၊ ကျားရင်ငယ်မူချ တၢ်မူထံတၢ် အိၣ်ဒီးမၤလီၤနၤဒံး တပ့ၤဒီး ပလီၢ်ပှၤန့ၣ် မူကၠံ ချိုကောင်းကိုရှောင်၊ အိုအောင်မဆင်းရဲ၊ လူပြောင်းစိတ်တို၊ လူချိုစိတ်ကောက် တဲ့နီၤ. အဝဲဒၣ် ပကဘၣ်ပာ်သူၣ်ပာ်သးနီၤ, ပျားရည်နဲ့ဝန်းချတယ် တဲ့နီၤ. ကဲ, ယကတဲသုလၢပှၤတၢ်ပာ်သူၣ်ပာ်သး 19 ကလုာ်အဂီၢ် ပှၤတအဲၣ်ဘၣ်ပှၤအဂ့ၤဘၣ်. အဃိဒီးမ့ၢ်ပဆိကမိၣ်ကမၣ် ပခိၣ်ပနၢ်ဒဲးဧါ ပသဲၣ်ထီၣ်ဒဲးဧါ, တဲပှၤအဃိ ပသရၣ်တၢ်ဖိစၢ်တဲပှၤအဃိလီၤ, ပသးဒိၣ်ဘၣ်ဝဲဧါ, တဲဘၣ်ပှၤလၢတၢ်အဲၣ်ဘၣ် တဲဘၣ်ပှၤလၢ ဘၣ်ယိၣ်လၢပကတုၤဆူလရာ်အဃိလီၤ. ပကနၢ်ပၢၢ် အဝဲသ့ၣ်အတၢ်သးဆူၣ် force စေတနာဒေါသော ဒေါသောန့ၣ် အ force အိၣ်ဝဲ, ဒ်သိးပှၤသးဒိၣ်လိၣ်လိၣ်ဘၣ်လီၤ. နီၢ်နီၢ်န့ၣ် တၢ်အဲၣ်အိၣ်ပှဲၤအသးပူၤလီၤ. ကဲ, ဝံသးစူၤဖးနံၤယၤလီၤ. 2 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 5, ပှၤတၢ်ပာ်သူၣ်ပာ်သး 19 ကလုာ်အဂီၢ်. ပှၤအဲၣ်ဒိးတၢ, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, 10, 11, 12, 13, 14, 15, 17, 18, အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤသနာ်က့န့ၣ် အစိကမီၤန့ၣ် သမၢဝဲလီၤ. ဟဲဘါယွၤကိးနံၤဒဲးလီၤ. ပထၢၣ်လီၤတၢ်, သးပှၢ်, ထဲနုာ်ဆံဆဲၣ်ပူတပူၤဘၣ်, တဆဲးနုာ်နီတဘျီဘၣ်, လၢတၢ်အိၣ်ဖှိၣ်မဲာ်ညါဆံဆဲၣ်ပူတပူၤ တဟဲထဲနုာ်နီတဘျီဘၣ်. ဘုရားဝတ်၌မွေ့လျော် ရှိသော်ငြားလည်း မွေ့လျော်ခြင်းတန်ခိုးကို ငြင်းပယ်လိမ့်မည် ဒီးပယီၤကျိာ်န့ၣ်, အိၣ်ဝဲဒီးတၢ်ယူးယီၣ်အက့ၢ်အဂီၤသနာ်က့န့ၣ် အစိကမီၤန့ၣ် သမၢဝဲလီၤ. ပှၤဒ်န့ၣ်သးလၢအိၣ်ဝဲလီၤ. ကဲ 14 န့ၣ် တဲဝဲဒၣ်ဒ်လဲၣ်, ပှၤတအဲၣ်ဘၣ်ပှၤအဂ့ၤဘၣ်. အဃိန့ၣ် အဝဲအံၤ အဃိဒီး တဲဝဲဒၣ်ဒ်လဲၣ်, တသူၣ်ကွံ, ခဲပလဲၤဆူ ပှၤတအ့ၣ်လိာ်ဆိးက့လိာ်ဘၣ်, တမ့ၢ်ဘၣ်ပှၤလၢအမၤဖဲဒၣ်အသးဘၣ်, တမ့ၢ်ပှၤသးထီၣ်ချ့ဘၣ်, တမ့ၢ်ပှၤအပျ့ၤခံဘ့ၣ်ဘၣ်, ဝံၤနီၤ, တသးကွံရှ့ဘၣ် မ့ၢ်ဧါ လၢခံတခါ မ့ၢ်ဧါ. အိ လၢတခါန့ၣ်ကီး တၢ်ပာ်လုၢ်ပာ်ပှ့ၤ တၢ်အဲၣ်ထူအဲၣ်ယွၤဘၣ်နီၤ, တၢန့ၣ် တဲဝဲဒ်လဲၣ်, တသးကွံရှ့ဘၣ်ဒီးနီၤ, ပသးကွံပှၤရှ့ဒီး ပရှ့လီၤမၢ်သ့လီၤ. ပတၢ်န့ၣ်တတုၤဒံးဘၣ်န့ၣ် တမ့ၢ်ဘၣ်ပှၤမၤဖဲဒၣ်အသးဘၣ်, ကဲ not quick tempered, တမ့ၢ်ပှၤသးထီၣ်ချ့ဘၣ်, ဃုဘီတဘီန့ၣ် not double tongued, တမ့ၢ်ပှၤပျ့ၤခံဘ့ၣ်ဘၣ်. ကဲလၢ C, godly values, တၢ်အဲၣ်ထူအဲၣ်ယွၤန့ၣ် not greedy for money, တသးကွံရှ့ဘၣ်ဒီးနီၤ, ပတဘၣ်သးကွံရှ့ဘၣ်, မိၢ်ပၢ်ဖံဖုလၢပျၢၤဒီးသိၣ်လိပှၤဒ်လဲၣ်, ဃုာ်တဂ့ၤ, ဘျၣ်တဂ့ၤ, တီမ့ၢ်န့ၣ် အီၣ်ခဲလၢာ်, ဘၣ်ဆၣ်သနာ်က့ပှၤတဲဒ်လဲၣ်, ဃုာ်တဂ့ၤ, ဘျၣ်တဂ့ၤ, လီမ့ၢ်န့ၣ် အီၣ်ခဲလၢာ်, အဝဲဒ်တမ့ၢ်ဘၣ်. အဝဲအံၤပကဘၣ်ပာ်သူၣ်ပာ်သး, ကဲ, တၢ်သးကွံန့ၣ်သ့လီၤပျံၤလီၤ. စ့န့ၣ်ပလိၣ်ဘၣ်လီၤ, စ့မ့ၢ်တၢ်လၢပလိၣ်ဘၣ်တမံၤလီၤ. တၢ်အဲၣ်စ့အီၤန့ၣ် အတီအတအိၣ်ဘၣ်. နာ်က့ဒီး တၢ်သးကွံရှ့ဒုန့ၣ် အဝဲအံၤကဲထီၣ်တၢ်ကီတၢ်ခဲလၢပဂီၢ်လီၤ. တၢ်အဲၣ်ဒီးတၢ်ကွံ တဒ်သိးဘၣ်, တၢ်အဲၣ်တၢ်ကွံ, တၢ်အဲၣ်အီၤန့ၣ် love, တၢ်ကွံအီၤန့ၣ် lust, LUST, lust. ချစ်တာနဲ့ ကြိုက်တာ မတူဘူး. ကြိုက်တာ အိ, ယအီၣ်ဘဲဒိၣ်မးလီၤ, အဝဲယအီၣ်ဝံၤ, love ဒီး lust အိၣ်ဒီးတၢ်ဆီတၢ်လီၤဆီလီၤ, တၢ်အဲၣ်တၢ်ကွံ. သနာ်က့န့ၣ် ပညီနုၢ်သုအီၤ ဒ်တၢ်ကတိၤဒီမိၢ်ဖးအသိး တၢ်အဲၣ်တၢ်ကွံ, နီၢ်နီၢ်န့ၣ် တၢ်ကွံန့ၣ်မ့ၢ်တၢ်တခါလၢလီၤပျံၤဒိၣ်မးလီၤ. အဃိဒီးလံာ်ယၤကိာ်အဆၢဒိၣ် 1 အဆၢဖိ 14 ဒီး 15 န့ၣ် တဲဝဲဒၣ်ဒ်လဲၣ်, တဘၣ်သူၣ်လီသးကွံတၢ်ဘၣ်, တဘၣ်သးကွံရှ့ဘၣ်, တၢ်သးကွံဒၢထီၣ်တၢ်ဒဲးဘးဒီး တၢ်ဒၢးဘးလၢထီၣ်ပှဲၤထီၣ်ဒီး တၢ်သံလီၤ. တၢ်သးကွံန့ၣ်မ့ၢ်နီၤ. စီၤအၤမနိၣ် တဲသးအဲၣ်မတၤလဲၣ်, သးပူၤပိာ်မုၣ်မတၤလဲၣ်, စီၤဒၤဝံးအပိာ်မုၣ်မတၤလဲၣ်, နီၢ်တၤမၤ, နီၢ်တၤမၤန့ၣ်မတၤအပုၢ်လဲၣ်, စီၤအၤဘၡါလိၣ်အပူၤပိာ်မုၣ်, တဲဝဲသးအဲၣ်အပုၢ်, တကယ့်တကယ်တော့ ဆီၣ်လီၤအပုၢ်လီၤ. နီၢ်နီၢ်န့ၣ်ဆီၣ်လီၤအပုၢ်လီၤ. မၤကီမၤခဲဝဲလီၤ. တမ့ၢ်တၢ်အဲၣ်ဘၣ်, မ့ၢ်ဒၣ်တၢ်ကွံလီၤ. Not love, lust. ချစ်တာမဟုတ်ဘူး, ကြိုက်တာဖြစ်တယ်. အိၣ်ဒီးလၢခံကတၢၢ် အပုၢ်ဘၣ်ကီ အဝဲစ့ၢ်ကီးဘၣ်ကီလီၤ. ကဲ, ကဲ, ဝံသးစူၤဖးန့ၢ်ယၤအီၤ လံာ်ယၤကိာ်အဆၢဒိၣ် 1 အဆၢဖိ 14 ဒီး 15, ကစၢ်ယ့ၣ်ၡူးခရံာ်အပုၢ်တဲလီၤ. ကဲ, ဖးန့ၢ်ပှၤ လံာ်ယၤကိာ် ပှၤတဂၤအံၤန့ၣ် အတၢ်သးကွံဒၣ်ဝဲန့ၣ် ကလံၣ်န့ၢ်အီၤဒီးဆူၣ်န့ၢ်အီၤလီၤ. လၢခံက့ၤဒီး တၢ်သးကွံန့ၣ်ဒၢထီၣ်ဒီးဆံးစၢ်န့ၣ် တၢ်ဒဲးဘးဒီး တၢ်ဒဲးဘးန့ၣ် လၢထီၣ်ပှဲၤထီၣ်ဒီးဆံးစၢ် တၢ်သံလီၤ. တၢ်ကွံတခါန့ၣ် လီၤပျံၤဒိၣ်မးလီၤ. အဃိန့ၣ် ရိက္ခာကို သိက္ခာနဲ့ မလဲနဲ့, ဃုတဂ့ၤ ဘျးတဂ့ၤ, တီမ့ၢ်န့ၣ် အီၣ်ခဲလၢာ်. ပသးကွံပှၤစ့ဒီးပစ့ လီၤမၢ်သ့လီၤ. ပဘၣ်ပာ်သူၣ်ပာ်သးလၢတၢ်ဝဲန့ၣ်လီၤ. ကဲ ကညီထါဖိတဲဒ်လဲၣ်. ချီၣ်လိာ်ထူ, ချီၣ်လိာ်စ့, ပှၤလိာ်ကွဲဖဲအီၤ, အိၣ်ထဲ အကလးတၢ်လီၤ ယဲၢ်ကထိတၢ်တပာ်ဘၣ်. အကလးတၢ်န့ၣ် ပှၤတဂံၢ်ဘၣ်. ပှၤမၤလၢဆါဖိ, ဆါဖိဒီး ဆါဖိခါပှဲၤပှဲၤ ပှၤထီၣ်လဲၣ်, နဂံၢ်မးတချုးလဲၣ်န့ၣ်, ထီၣ်ဝဲတထီၣ်တထီၣ်တထီၣ် အိၣ်ထဲဆူမုၢ်ဆံဒုသၢဒု, အဝဲတကွၢ်အီၤမၤညီနုၢ်ဝဲ, ချီၣ်လိာ်ထူ, ချီၣ်လိာ်စ့, ပှၤကညီထါတဲဒ်လဲၣ်, လၢလၢကသ့ၣ်, ဟဲက့ၤအီၤဒ်လဲၣ်, လၢလၢကသ့ၣ်, ကသ့ၣ်တဒူၣ်အီၤ ကသ့ၣ်တဒူၣ်အီၤ, ဟဲက့ၤလၢအကီၢ်, ရှုန့ၣ်, ဃ့အီၣ်အဆၣ်, အန့ၣ်ပှၤတၤကျိၣ်တၤစ့ဒဲန့ၣ်မ့ၢ်နီၤ, ပဘၣ်ဖံးဝဲလၢပလၢတဲဒ်လဲၣ်, လဲၤလၢချီၣ်လိာ်ထူ, ချီၣ်လိာ်စ့, လဲၤလၢကသ့ၣ် ဟဲက့ၤလၢအခီၣ်, ဃ့အီၣ်အဆၣ်, ပသးကွံပှၤစ့ဒီး ပစ့လီၤမၢ်သ့လီၤ. ပဝဲဒၣ်ပှၤခရံာ်ဖိ ပတကြၢးမၤတၢ်တၤကျိၣ်တၤစ့ဘၣ်, ပတကြၢးထိထံၣ်အိၣ်မနုၤမတၤ, ဆဲးတံၢ်မနုၤမတၤ တကြၢးမၤဘၣ်, ပဒိၣ်ထီၣ်တၢ်လၢတၢ်ဘျုးတၢ်ဖှိၣ်အဖီခိၣ်လီၤ. တမ့ၢ်ဘၣ်လၢ by faith ဘၣ်နီၤ, by grace နီၤ, အဝဲအံၤ ပဘၣ်ပာ်သူၣ်ပာ်သးလီၤ. ကဲ ဖဲမ့ၢ်ကဲ ယတဲတၢ်ဝဲန့ၣ်လီၤနီၤ, ခံတံၤမသ့း ဆၢဒိၣ် 3, 3 တၢ်ကတိၤ, ပှၤလၢအအဲၣ်ပှၤဂ့ၤ သဲးထီၣ်န့ၢ်ကဘၣ်အဲၣ်ပှၤအဂ့ၤ, ဖဲမ့ၢ်ကဲအီၤန့ၣ်တဲဒၣ်ဒ်လဲၣ်, ပှၤတအဲၣ်ဘၣ်ပှၤအဂ့ၤဘၣ် တဲနီၤ, အဃိသ့ၣ်တၢ်ဝဲအကါဒိၣ်အဃိန့ၣ် အဝဲန့ၣ်ပှၤထဲနုာ်ပာ်စၢၤ တၢ်အိၣ်ဖှိၣ်သးပှၢ် အကံၢ်အစီ အရူၢ်အသဲန့ၣ် မ့ၢ်တၢ်ဒ်လဲၣ်န့ၣ် ပှၤထဲနုာ်ပာ်စၢၤဝံၤလီၤ. ဒ်လဲၣ်ဒ်လဲၣ် ပဘၣ်ပာ်ဖှိၣ်မၤသကိးတၢ်လီၤ. ဝၣ်တဘိတဂၤထံၣ်ဘၣ်, ပှၤတဂၤတဝံၤတၢ်အမံၤဘၣ်. ပဒီပုၢ်ဝဲၢ်မ့ၢ်ဃုန့ၣ် ကညီဖိထါတဲဒ်လဲၣ်, ပဘၢလၢၢ်မ့ၢ်ဒ်နွဲၣ်အသိးလီၤ. မူခိၣ်လီၤပှီၢ် ဆီၣ်ထီၣ်စၢၤ, ဒ်လဲၣ်ဒ်လဲၣ် ပဝဲဒၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်ဒီး သုဝဲတၢ်အိၣ်ဖှိၣ်ဖိစၢၤသဲးထီၣ်သ့ၣ်တဖၣ် ပဘၣ်မၤသကိးတၢ်လီၤ. သုမၤသကိးတၢ်ဒီးပှၤ လၢတၢ်သးခုကစီၣ် တၢ်ဖံးတၢ်မၤ တၢ်ကရၢကရိပူၤဃီ ပစံးဘျုးသုဝဲဒိၣ်မးလီၤ. အဝဲအံၤ ကဲ အဝဲန့ၣ်စံၣ်အီၤဝံၤ ပကလဲၤဆူ အတဝံၤဒံး ကဘၣ်စီဆှံ ဒီး ကဘၣ်စီဆှံ ဒီးပတဲအလီၢ်တအိၣ်ဘၣ် ကဘၣ်စီဆှံမးလီၤ. ကဲ လၢခံ D အီၤန့ၣ် a loving heart သးလၢအဲၣ်တၢ်သ့ ဒီး တၢတဘီန့ၣ်တဲဝဲဒၣ်ဒ်လဲၣ်, ပာ်သးခုၣ်ခုၣ်မုာ်မုာ်, not violence လၢခံတခါန့ၣ် တမၤတၢ်လၢဆူၣ်ဆူၣ်ခီၣ်တကးဘၣ်. ယလဲၤဖျီနံၤ, ပလဲၤဖျီဘၣ်နီၤ, တခါန့ၣ် စီၤလါထီၣ်ဝါ, ဒီးယဘၣ်ကတိၤဟံၣ်ဟံၣ်ဘါ, ဒီးဟံၣ်ဖိဃီဖိသီသံၣ်ဘှဲလီၤ. ဒီးယတဲအီၤ အဖက်ကြမ်းပါ အကြမ်းမဖက်ပါနဲ့, ပှၤတနီၤနီၤ မရခင် ဖျါလိုလိမ့်, ဒ်ဒ်ဖိ, ပူၤတူတူဖိ, ညါညါဖိ, မနုၤယၤကၠီကၠီဖိ, မရခင် ဖျါလိုလိမ့်, ရဖျါလိုခ့ဆ့န့ၣ်န့ၣ်, မ့ၢ်ဘူးလၢအခီၣ်ဒီးထူလၢအခီၣ်, မ့ၢ်ဘူးလၢအစုဒီးမၤလၢအစု, ဘၣ်အနါစ့, အသွံၣ်ယွၤ, အမဲကၤ, ကချင်နဲ့တဲဒ်လဲၣ်, မယားနဲ့နွား မသနားရဘူး, အရိုးကွဲအောင်ရိုက်မှ အသည်းစွဲအောင်ချစ်တယ်, ပှၤတနီၤတီၢ်ဖိတီၢ်မါ, တၢ်ဖိသရၣ်တနီၤနီၤတီၢ်ဖိတီၢ်မါန့ၣ်, အဝဲသးစုအိၣ်န့ၣ်နီၤ, အဝဲအံၤ အကြမ်းမဖက်နဲ့, အဖက်ကြမ်းပါ, အချစ်ပိုပါ အပိုမချစ်ပါနဲ့, ယတဲအီၤနီၤ, ယတဲအီၤ, ကြင်နာပါ နာကျင်အောင် မလုပ်ပါနဲ့, ယတဲအီၤနီၤ. လါစ့ဝါတလီၤလၢ line phone ကိးယထံၣ်သရီ ကဲ အဃိန့ၣ် တမၤတၢ်လၢစုစူၢ်ခီၣ်တကးဘၣ် ဒီးသၢဘီတဘီတဲဝဲဒၣ်ဒ်လဲၣ်, သ့တူၢ်တံၢ်တူၢ်တမှံၤ, ကဲ လၢခံတခါန့ၣ် အဝဲန့ၣ် ယဲၢ်ဘီတဘီအံၤအီၤန့ၣ် a healthy home ဟံၣ်မုၢ်ဃီဖၢၣ်ဒီး he is husband of one wife ပှၤအိၣ်ဒီးအမါထဲတဂၤဧိၤလီၤ. တဲထီၣ်န့ၣ်အမါ အိၣ်လၢအဖျိအဖျါန့ၣ်တဂၤ, အိၣ်လၢလီၢ်ခံ အိၣ်လၢခူသူၣ်န့ၣ်တဂၤ, တဘၣ်မ့ၢ်ဒ်န့ၣ်ဘၣ် ဒီး ပှၤတဲဒ်လဲၣ် အမါစၢ် အံၤတၢ်ဒ်န့ၣ်သးတဘၣ်အိၣ်ဘၣ် ဒီး အဝဲအံၤ အဃိန့ၣ် သဲးထီၣ်န့ၣ် ကဘၣ်အဲၣ်အဖိအလံၤအဖိအမါ တၢ်လၢဝၤလၢအဂ့ၤန့ၣ် သဲးထီၣ်ဒီး ပပၢ်ဒီး ပဆၢလၢကအိၣ်ဒီးတၢ်အရူၢ်အသဲးဒ်န့ၣ်လီၤ. တၢ်လၢဝၤလၢအဂ့ၤန့ၣ် တမ့ၢ်ပှၤလၢအဒိၣ်သးဂ့ၤဘၣ်, တမ့ၢ်ပှၤလၢအကဲဒိၣ်ကဲပှၢ်ဘၣ်, မ့ၢ်ပှၤတၢ်လၢအသ့သ့ၣ်ညါ ပိာ်မုၣ်တဂၤအံၤအလုၢ်အပှ့ၤလီၤ. အဃိန့ၣ် ဟီၣ်ခိၣ်ဒီဘ့ၣ် တူၢ်လိာ်ဝဲဒီးတဲဝဲဒၣ်ဒ်လဲၣ်, A good husband is not a man who rich nor handsome. သုမ့ၢ်ကွဲးဘၣ်သဲးဘၣ်နီၤ, တၢ်လၢဝၤလၢအဂ့ၤတဂၤန့ၣ် တမ့ၢ်ပှၤလၢအကဲဒိၣ်ကဲပှၢ်ဘၣ်, တမ့ၢ်ပှၤလၢအဒိၣ်သးဂ့ၤဘၣ်န့ၣ်ဘၣ်. He is the man who knows the values of a woman. မ့ၢ်ပှၤတၢ်လၢသ့ၣ်ညါ ပိာ်မုၣ်တဂၤအံၤအလုၢ်အပှ့ၤလီၤ. I am because of you. ဃံလၢယဃံလီၤ. ပိာ်မုၣ်န့ၣ် ဘၣ်တၢ်ထဲထီၣ်လၢပိာ်ခွါအဃံအဃိန့ၣ် ဃံလၢယဃံလီၤ. I am because of you. ယကဲထီၣ်တၢ်ဒ်သိးအံၤန့ၣ် မ့ၢ်ဒၣ်လၢနဃိလီၤ. ပိာ်ခွါလၢအဖျိးစိသ့ၣ်တဖၣ်အလီၢ်ခံန့ၣ် အိၣ်ဒီးပိာ်မုၣ်လၢအကူၣ်သ့သ့ၣ်တဖၣ်လီၤ. လၢ ဗိုလ်ချုပ်အောင်ဆန်း အလီၢ်ခံန့ၣ် မတၤအိၣ်လဲၣ်, ဒေါ်ခင်ကြည် အိၣ်. အဝဲမၤတၢ်မၤလၢတခါန့ၣ် သရၣ်မုၣ်ဖံသ့ၣ်ဒီး မၤ nurse မုၣ်ဘၣ်နီၤ, မၤဒ်သိးသိးလီၤ. အဝဲအံၤန့ၣ် ပှၤခရံာ်ဖိလၢန့ၣ်တဂၤန့ၣ်ဒီး ပှၤလံာ်သုစရီ အဝဲသးဝံၣ်နၤ, ကဲတီယဲဒၣ် မ့ၢ်လၢပှၤအါဂၤ, I will be true. သုအိၣ်လၢပှၤမဲာ်ညါနီၤ. ယောက်ျား မင်းလူမြင်ကွင်းမှာရှိတယ်. အဝဲသ့ၣ်ဒုးတဲဒၣ်ကူၣ်လီၤဝါကျိာ်, ဒီး ဒေါ်ခင်ကြည် ဒီး ဆိၣ်ဂ့ၤကူၣ်လီၤဝါကျိာ်ဂ့ၤဘၣ်နီၤ. သုအိၣ်လၢပှၤမဲာ် အိၣ်မူဂ့ၤဂ့ၤ, စောင့်သးဝံၣ်ဝဲန့ၣ် အဝၤဒ်န့ၣ်ကိးဘျီဒဲးလီၤ. အဃိဒီးအဝၤန့ၣ် မ့ၢ်ကတိၤတၢ်မ့ၢ်ဆူၣ်သနာ်က့န့ၣ် တမၤကမၣ်တၢ်ဘၣ်. ကချ့ၣ်နဲန့ၣ်အိၣ်ဒၣ်လၢ ကူၣ်လီၤဝါအတၢ်ပၢအပူၤလီၤ. အဝဲလဲၤတဘီန့ၣ် ပကမၤသကိးတၢ်လီၤ ကိးမိၢ်ပှၢ်လီၤ. ဒီးဒ်န့ၣ်အသိးလီၤ ပပှၤကညီဒီး နာ်က့နၢ်ပၢၢ်စၢၤအီၤလီၤ. ပှၤလၢပ့ၤလိာ်ဆိကတၢၢ်န့ၣ် ပပှၤကညီပာ်, ဒီးလၢခံမးပပှၤကညီတလဲၤပိာ် ပပှၤကညီလဲၤလၢအမဲာ်ညါလီၤ. ပှၤဝဲန့ၣ်ပှၤအရ့ပှၤန့ၢ်ဘၣ် ပသးတမုာ်ဘၣ်လၢ ဖံဆိလီၤ, အဝဲအံၤဘၣ်နီၤ, အဝဲအံၤ, ကဲ, အမါ ဆီၣ်လၢလီၢ်ခံဒီး ကဝဲကဲထီၣ်ပှၤလုၢ်ဒိၣ်ပှ့ၤဒိၣ်လီၤ. American President Clinton အဝဲမၤကမၣ်တၢ်လီၤ. မၤကမၣ်တၢ်ဒီး ဒ်အဝဲသ့ၣ်မ့ၢ် Democratic ထံကီၢ်အသိးန့ၣ် ပှၤကူတၢ်ကစီၣ်ဒီး ဟဲတဂၤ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 သုဂီၢ်လီၤ. တဲ ပထံၣ်လၢပိာ်မုၣ်သးစၢ်တဂၤစ့ၢ်ကီးန့ၣ် I have sex with Clinton တဲဝဲဒ်န့ၣ်, ယလဲၤကမူၤကမၣ်ဒီး Clinton လီၤ, တဲဝဲဒ်န့ၣ်. တၢ်ဟူထီၣ်သါလီၤလီၤ. ပှၤက့ၤဃုတဲလီၤခံဘျီတဘျီဘၣ်နီၤ. ဒီးပှၤလဲၤဆူအမါအိၣ် Hillary Clinton လီၤ. Hillary အီၤတဲဒၣ် ယမံဒီးယဝၤဟဲက့ၤ, ဒီးယကွၢ်လီၤဆဲးခံ ဒီးယသးန့ၣ်တမုာ်ဘၣ်, ယမဲာ်ထံမဲာ်နိထီထီ, ယဆူညါန့ၣ် ကျိတၢ်မုာ်ခါယသးလီၤ. အဝဲတဲဝဲ ဘၣ်သးတခါဝဲဘၣ်. ဒီးပှၤတခါန့ၣ် သတင်းထောက် န့ၣ် ဟဲသံကွၢ်အီၤ, ခဲန့ၣ် နဝၤန့ၣ်မၤကမၣ်တၢ်ထံကီၢ်တၢ်သိၣ်တၢ်ဘျၢဒ်သိးအံၤလီၤ. အဃိဒီး ကနုာ်ဟူထီၣ်အသး ဒ် president ကိဒိၣ် ထံကီၢ်ကီၢ်ခိၣ်ခံဂၤတဂၤအသိးန့ၣ် နကတဲဒ်လဲၣ်. အဝဲဆၢထၢၣ်စဲးလီၤ. အဝဲန့ၣ်ဘၣ်ဃးဒီးယဝၤအကိၣ်အံၤကိၣ်တၢ်က့ၤစး တဘၣ်ဃးလၢထံကီၢ်, အမါဆၢထၢၣ်စဲးအီၤ အဃိန့ၣ် လၢအမဲရကၤတၢ်ဃုထၢမုၢ်ခံဘျီတဘျီန့ၣ် Clinton ဘၣ်တၢ်ဟူးထီၣ် president အသိးဒီး ပၢဘၣ်တၢ်ဃိးနံၣ်. I am because of you. ယမ့ၢ်ဘၣ်တၢ်ဒ်သိးအံၤန့ၣ် မ့ၢ်ဒၣ်လၢနဃိလီၤ. အဝဲအံၤပဘၣ်ပာ်ကဲပမါ, ပဘၣ်ပာ်ကဲပဝၤ. အဃိန့ၣ် အဝဲအံၤတၢ်တခါလၢပကဘၣ်ပာ်သူၣ်ပာ်သးလီၤ. ကဲ, လီၤဆီပဝဲပသဲးထီၣ်ဒီး ပဆၢမုၢ်လၢ်လၢသုကဲသုဖိသုမါလီၤ. ကဲ, ဟံးမုၢ်ဃီပၢၤဆံးတၢ်န့ၣ် မ့ၢ်ပှၤတဂၤလၢ အဲၣ်ဝံၤကဒီးအဲၣ်, အဲၣ်ဝံၤဒီးအဲၣ်, ချစ်ပြီးရင်ချစ် တဲပယီၤဖိတၢ်သးဝံၤဒီး အဲၣ်ဝံၤဒီးအဲၣ်, အဲၣ်ဒၣ်ပှၤတဂၤဝဲအံၤလီၤ အဘျီတဖၣ်အဘျီလီၤ. အဲၣ်ဒၣ်အမဲအမါဝဲ, မ်ပှၤပိာ်အဲၣ်အမါဒၣ်ဝဲတက့ၢ်. လံာ်စီဆှံတဲဒ်အံၤ, အဲၣ်အမါဒၣ်ဝဲနီၤ, ဟးအဲၣ်ပှၤမါတက့ၢ်. လံာ်စီဆှံတဲဒၣ်ယိယိဖိလီၤ. ကဲ, အဃိန့ၣ် ဟီၣ်ခိၣ်ဒီဘ့ၣ်တူၢ်လိာ်ဒ်လဲၣ်. ကဲ, သုမ့ၢ်ကွဲးဒီးကွဲးပာ်စဲးဝဲနီၤ. A happy home require falling in love many times with the same person. ဒီလူတစ်ယောက်ကိုပဲ ချစ်ပြီးရင်ချစ်, ချစ်ပြီးရင်ချစ် အဝဲန့ၣ်ဟံးမုၢ်ဃီပၢၤလီၤ. အိၣ်, နအဲၣ်နမါအသးပှၢ်လၢနအဲၣ်, နဝၤအသးပှၢ်လၢနအဲၣ်, အိၣ်, အဝဲန့ၣ်ဟံးမုၢ်ဃီပၢၤလီၤ. A happy home requires falling in love many times with the same person. ပဝဲဒီမါဝၤန့ၣ် ပဘၣ်ပာ်ကဲလိာ်သကိးပသးလီၤ. ပလဲၤထီၣ် Advanced Leadership Training လၢ Singapore န့ၣ် ပသရၣ်လၢ Egypt အဝဲတဲဝဲဒၣ်ဒ်လဲၣ်န့ၣ်, နမ့ၢ်ဒုးကဲထီၣ်နမါလၢ နီၢ်ပၤမုၣ်န့ၣ် နနီၢ်ကစၢ်ဒၣ်ဝဲ နကကဲထီၣ်စီၤပၤလီၤ. သင့်ရဲ့ဇနီးသည်ကို မိဖုရားတစ်ဦးလို ချီးမြှောက်မယ်ဆိုရင် သင်ကိုယ်တိုင် အလိုလို ဘုရင်ကြီးဖြစ်တယ်. မ့မ့ၢ်အဲၣ်ဒိးကွဲးလၢအဲကလံးကျိာ်န့ၣ် ကွဲးပာ်စဲးဝဲနီၤ. If you make your wife a queen, နမ့ၢ်ဒုးကဲထီၣ်နမါလၢနီၢ်ပၤမုၣ်န့ၣ် you will become a king. နကကဲထီၣ် နဲစီၤပၤသပှၢ်ကတၢၢ်လီၤ. အဃိဒီး ယဖိဒိၣ်ခွါသရၣ်ဒိၣ်အဲၣ်လီၤလၢ အဲၣ်ဒိးကဲထီၣ်စီၤပၤလီၤ. အဃိန့ၣ် အဝဲပာ်ယဖိဒိၣ်မုၣ်ဒ်နီၢ်ပၤမုၣ်အသိးလီၤ. နမ့ၢ်အဲၣ်ဒိးကဲထီၣ် စီၤပၤန့ၣ် နဘၣ်ဒုးကဲထီၣ်နမါလၢမနုၤလဲၣ်, နီၢ်ပၤမုၣ်. လါထီၣ်ဝဲ ဒီမါဝၤထံအဖျီသးဝံၤဒီး ယတဲအီၤ, လါထီၣ်ဝဲလၢ နအဲၣ်ဒိးကဲထီၣ်တၢ်မနုၤလဲၣ်, ယအဲၣ်ဒိးကဲထီၣ်စီၤပၤ, တၢ်ယတဲဝံၤအံၤန့ၣ်မး, နမ့ၢ်ဒုးကဲထီၣ် နမါလၢနီၢ်ပၤမုၣ်န့ၣ် နကကဲထီၣ်ဘၣ်စီၤပၤလီၤ. ဒီးယသုကွၢ်အမါ, နအဲၣ်ဒိးကဲထီၣ်, ယအဲၣ်ဒိးကဲထီၣ်နီၢ်ပၤမုၣ်လီၤ. နမ့ၢ်အဲၣ်ဒိးကဲထီၣ်နီၢ်ပၤမုၣ်န့ၣ် နဘၣ်ဒုးကဲထီၣ်နဝၤလၢစီၤပၤလီၤ. ခီဖျိန့ၣ် ပဘၣ်အဲၣ်လိာ်ကွံလိာ်ပသးအီၤနီၤ. ပဲာ်ထီၣ်အဟံၣ်အီၤ နမ့ၢ်လဲၤဆီကနၤ ဒိလီၤတီၤလီၤ ဘိန့ၣ်ဘိတဲန့ၣ်, နလဲၤထွဲတၢ်မၤဘူၣ်တပျီၢ် နကလဲၤမၢ, ပဲာ်ထီၣ်လဲၤထွဲန့ၢ်အတၢ်မၤ နလဲၤတဲလၢတဘူၣ်အီၤ, တၢ်ဒိလီၤတီၤလီၤသး ထူလီၤတကျးလီၤသးန့ၣ်ဒီး တဘၣ်မ့ၢ်ဒ်န့ၣ်ဧိၤနီၤ. အဃိန့ၣ် a loving heart ကဘၣ်အိၣ်ဒီးသးလၢအဲၣ်တၢ်သ့လီၤ. အဝဲအံၤ ပှၤအိၣ်ဒီးအမါထဲတဂၤဧိၤ ပၢၤဟံၣ်ပၢၤဃီသ့ဒီး သၢဘီတဝဲတဲဒၣ် his children are obedient and respectful. အိၣ်ဒီးဖိလၢအဒိကနၣ်တၢ်, အိၣ်ဒီးတၢ်ပာ်ကဲတၢ်သ့ဒီး, အဃိဒီးအဝဲပသဲးထီၣ်ဒဲးပဘၣ်ကျဲးစၢးထိးပဖိပလံၤလီၤ. ကညီထါတဲဒ်လဲၣ်, ပဖိပလံၤမံၤမၤနံၤပှၤန့ၣ် ပနံၤဘၣ်လီၤ. မံၤမၤဟီၣ်ပှၤန့ၣ် ပဟီၣ်ဘၣ်လီၤ. အဃိန့ၣ် ပဆၢမုၢ်လၢ်ဖိပလံၤဖိကိးနီၢ်ဂၤဒဲး, ကမ့ၢ်ဖိလၢအမၤနံၤမၤအ့မိၢ်ပၢ်လီၤ. စီၤအံၤစဲးအခီပညီန့ၣ် တၢ်နံၤတၢ်အ့, မ့ၢ်ဖိတဂၤလၢ မၤမုာ်မၤခုၣ်မၤနံၤမၤအ့ မိၢ်ပၢ်အသူၣ်အသးလီၤ. တဲထီၣ်န့ၣ် ကဘၣ်အိၣ်ဒီးဖိလံၤလၢအဒိကနၣ်တၢ်ဒီးပာ်ကဲတၢ်သ့ဒီး, လၢခံလွံၢ်ဘီတဘီန့ၣ် his children are believers. အဖိမ့ၢ် ကဘၣ်မ့ၢ်ပှၤလၢအနာ်တၢ်လီၤ. အဖိဒဲးကဘၣ်ကဲထီၣ်ပှၤခရံာ်ဖိကိးဂၤဒဲးလီၤ. အဝဲအဖိမးတဒိးဘျၢထံန့ၣ် ကဟးတဲပှၤဂၤဖးလၢကဒိးဘျၢထံဒုန့ၣ်ဒီး ယဆိကမိၣ်ကကီတစဲးဘၣ်နီၤ. ကဲ, အဝဲန့ၣ်ဟီၣ်ခိၣ်ဒီဘ့ၣ်အနီၣ်ထိၣ်လီၤကွၢ်. ကဲလၢခံဒီး F ကီးန့ၣ် mature faith အဝဲတဲဒၣ်ဒ်လဲၣ်န့ၣ် ဒိၣ်တုာ်ခိၣ်ပှဲၤလၢတၢ်နာ်ဒီး, အဃိန့ၣ် လံာ်စီဆှံတဲလီၤတံၢ်လီၤဆဲးလီၤ. 1 တံၤမသ့း 3 အဆၢဖိ 6 န့ၣ်, တဘၣ်မ့ၢ်ပှၤနာ်သီတၢ်ဘၣ်. ဒိးဘျၢထံဝံၤ အိၣ်ဒီးအသီဖိဒံးလီၤ. မ့ၢ်တုၤခဲကတနံၤအံၤန့ၣ် အကကထုကထၢအီၤလၢသွဲၣ်ထီ, အဝဲဒုးန့ၣ် အဝဲ ပကဘၣ်ဆိကမိၣ်လၢအဂ့ၢ်တစဲးလီၤ. ခံဘီဒီး test ဘၣ်တၢ်မၤကွၢ်အီၤ, အစၢကၢၣ်မ့ၢ်နီၤ, ဘၣ်မၤကွၢ်အီၤ, ဖဲလၢခံတခါန့ၣ် တဲဝဲဒ်အံၤ သၢဘီတဘီန့ၣ်, ဟံးဃာ်တၢ်ခူသူၣ် ဘၣ်ဃးဒီးတၢ်နာ်လၢသးလၢအသ့ၣ်ညါဒၣ်တၢ်လၢအဂ့ၤ, ကဘၣ်ဒ်ပစံးတၢ်အသိး ကဘၣ်ဆၢထၢၣ်လၢ အတၢ်မ့ၢ်တၢ်အဖီခိၣ်လီၤ. အဝဲကဘၣ်သ့ၣ်ညါ လၢထံခရံာ်ဖိအတၢ်စူၢ်တၢ်နာ်, ကဘၣ်သ့ၣ်ညါဝဲလီၤတံၢ်လီၤဆဲးလီၤ. လီၤတံၢ်လီၤဆဲးလီၤ. ကဲ လွံၢ်ဘီတဘီန့ၣ်, ပှၤလၢအဟံးဃာ်တၢ်အကလုၢ်အမ့ၢ်အတီန့ၣ်လီၤ. အဝဲန့ၣ်မ့ၢ်တၢ်လၢအကါဒိၣ်လီၤ. ယဆၢမုၢ်လၢ်လၢပသဲၣ်ထီၣ်ဒ်န့ၣ် ပကသိၣ်လိအီၤ ဘျၢထံခရံာ်ဖိအတၢ်စူၢ်တၢ်နာ်အဂီၢ်နီၤ, ပှၤလၢအဟံးဃာ်တၢ်အကလုၢ်အမ့ၢ်အတီ တၢ်ကရၢကရိတခါတဲဒ်လဲၣ်, သုမ့ၢ်ဟဲဆူပအိၣ်န့ၣ် သုကထံၣ်ဘၣ်မူခိၣ်ဘီမုၢ်သၢတီၤတတီၤလီၤ. သုမ့ၢ်အဲၣ်ဒိးထံၣ်မူခိၣ်ဘီမုၢ်သၢတီၤတတီၤန့ၣ် ဟဲဆူယအိၣ်. ဟါ, တၢ်တခါ လီၤကမၢကမၣ်လီၤ. အဝဲအီၤလံာ်စီဆှံ တဲဝဲဒၣ်ဒ်လဲၣ်န့ၣ် မူခိၣ်ဘီမုၢ်သၢတီၤတတီၤန့ၣ်, တၢ်အံၤန့ၣ် စီၤပီလူးထံၣ်မှံတၢ်အဂီၢ်နီၤ, လဲၤထီၣ်ဆူမူခိၣ်သၢတီၤတတီၤလီၤ. န့ၣ်ပှၤတဂၤအံၤန့ၣ် မ့ၢ်အနီၢ်ခိပၢ်တပၢ်န့ၣ် ယတသ့ၣ်ညါဘၣ်. ပှၤလၢသ့ၣ်ညါန့ၣ်မ့ၢ်ဒၣ် ယွၤတဂၤလီၤ. တၢ်ကရၢကရိန့ၣ် ဟဲဟ့ၣ်တၢ်မၤလိလီၤ တဲဒၣ်ဒ်လဲၣ်. ဖိသၣ်ပိာ်မုၣ်ဖိတဂၤန့ၣ် သးအဲၣ်ဒိးထံၣ်မူခိၣ်သၢတီၤတတီၤ, မူခိၣ်ဘီမုၢ်သၢတီၤတတီၤ, ဒီးသရၣ်မုၣ်အီၤန့ၣ် ဒုးထံၣ်အီၤလၢမူခိၣ်ဘီမုၢ်သၢတီၤတတီၤလီၤ. အဝဲလဲၤကွၢ်ဝဲမူခိၣ်ဘီမုၢ်သၢတီၤတတီၤဝံၤ ဟဲက့ၤလီၤမဲာ်ထံလီၤ တၢ်လီၤမဲာ်ထံလီၤပြူၤပြူၤ နလဲၤထံၣ်မူခိၣ်ဘီမုၢ်သၢတီၤတတီၤအံၤ ဘၣ်မနုၤအဃိ နမဲာ်ထံလီၤလဲၣ်. တၢ်လၢယဖံန့ၣ် သးယၤဝတံၣ် တၢ်အိၣ်ဖှိၣ်သွဲၣ်ထီၣ်, သွဲၣ်ထီၣ်မုၢ်, ပၢ်ယွၤကိးနွံဒဲးလီၤ. ခဲအံၤယလဲၤထံၣ်ယဖံလၢ လရာ်အဃိန့ၣ် ယသးတမုာ်ဘၣ် ယမဲာ်ထံလီၤလီၤ. ထံၣ်ဧါ, ထူၣ်ဝဲဆူအတၢ်ကရၢကရိအပူၤ, သိၣ်လိတၢ်န့ၣ် လၢအီၤန့ၣ် ယအဲၣ်ဒိးဖးပၠးသုလီၤ. အဝဲအံၤပကဘၣ်မ့ၢ်နီၤ, ပှၤလၢအဟံးဃာ်တၢ်အကလုၢ်အမ့ၢ်အတီ, ကဲကွၢ်အီၤ အိၣ်တ့ၢ် 14 နံၣ်န့ၣ် ယသ့ၣ်ညါပှၤကညီအိၣ်လၢခရံာ်အပူၤတဂၤ, မ့ၢ်အိၣ်နီၢ်ခိ ယတသ့ၣ်ညါဘၣ်, မ့ၢ်တအိၣ်နီၢ်ခိ ယတသ့ၣ်ညါဘၣ်, ယွၤသ့ၣ်ညါဝဲ. ပှၤဒ်န့ၣ်တဂၤန့ၣ် ဘၣ်တၢ်ထုးန့ၢ်အီၤဆူမူခိၣ်သၢတီၤတတီၤလီၤ. ဒီးယသ့ၣ်ညါပှၤကညီဒ်န့ၣ်တဂၤ မ့ၢ်အိၣ်နီၢ်ခိတအိၣ်နီၢ်ခိလဲၣ်န့ၣ် ယတသ့ၣ်ညါဘၣ်, ယွၤသ့ၣ်ညါထဲတဂၤဧိၤလီၤ. ဟဲဒၣ်ယွၤသ့ၣ်ညါလီၤ. စီၤပီလူးဒီး အဝဲအီၤသ့ၣ်ညါဝဲ, သးလဲၤထံၣ်လၢသးဖံလၢအထီၣ်ဘါယွၤ သးယၤဝတံၣ် church ကိးနွံဒဲး, အဲၣ်ဒိးကတိၤဆါပှဲၤဘျၢထံခရံာ်ဖိ ကညီခရံာ်ဖိဒဲးအီၤနီၤ, တၢ်လၢအလုၢ်အလၢ်အိၣ်ဒ်န့ၣ် အိၣ်တမံၤအီၤလီၤ. လံာ်စီဆှံအီၤတတဲဒ်န့ၣ်, စီၤပီလူးဒီးတသ့ၣ်ညါဧိၤ. အဃိန့ၣ် ဝဲပမ့ၢ်တဲလံာ်စီဆှံန့ၣ် အဝဲပဘၣ်တဲအီၤလီၤတံၢ်လီၤဆဲးလီၤ. အဃိန့ၣ် ဒီပုၢ်ဝဲၢ်သဲၣ်ထီၣ်န့ၣ် ယသးသူၣ်ကွၢ်တစဲးအီၤတၢ်အကလုၢ်အီၤနီၤ, ကူၣ်သ့ဒံၣ်ဂုၢ်တကူၣ်ဘၣ်တၢ်အၢ, ကူၣ်သ့ဒံၣ်ဂုၢ်ကဆီဒံၣ်ထိၣ်လွံၢ်န့ၣ် အိၣ်လၢလံာ်စီဆှံပူၤဧါ. သ့ဒံၣ်ဂုၢ်ကဆီဒံၣ်ထိၣ်လွံၢ်န့ၣ်အိၣ်ဧါ, အိၣ်လၢလံာ်စီဆှံပူၤဧါ. တၢ် နီၢ်နီၢ်ပှၤတဲညီလီၤ, ကူၣ်သ့ဒံၣ်ဂုၢ် ကဆီဒံၣ်ထိၣ်လွံၢ် အိၣ်လၢလံာ်စီဆှံပူၤ, တအိၣ်လၢလံာ်စီဆှံပူၤဘၣ်. အိၣ်မနုၤလဲၣ်, ကူၣ်သ့ဒံၣ်ဂုၢ် တကူၣ်ဘၣ်တၢ်အၢဒံၣ်ထိၣ်လွံၢ်. အဃိန့ၣ် ပကပာ်သူၣ်ပာ်သး ကစၢ်ယွၤဟံးထီၣ်ဝံအ့လံယၤဆူမူခိၣ်ဘီမုၢ်န့ၣ် ဟံးထီၣ်လၢတၢ်မနုၤလဲၣ်. လ့ကၤမ့ၣ်အူ, လ့ကၤမ့ၣ်အူဟဲထီၣ်လီၤလၢမူခိၣ်ဒီးကိၢ်သွးလံ, ဟဲတုၤဒၣ်န့ၣ် စီၤအ့လံယၤမ့ၢ်ဆ့ၣ်နီၤဖဲန့ၣ်ဒီးအဆံးကိၢ်သွးလီၤ, ကဲလီၤအကမူၣ်ကလဲာ်လီၤ. လံာ်စီဆှံတဲဒ်န့ၣ်ဧါ. ဘၣ်တူၢ်လိဘၣ်ဒ်န့ၣ်လီၤ. ဝံအ့လံယၤထီၣ်သုမုၢ်ကီၢ်လဲၤထီၣ်လၢတၢ်မနုၤလဲၣ်, ဒ့ကၤမ့ၢ်အူ, ဝဲနာ်က့ဒီး နီၢ်နီၢ်န့ၣ်, ကဲ, အဃိန့ၣ်ဘၣ်နီၤ ပကဘၣ်မၤလီၤတံၢ်တၢ်အကလုၢ်ဖိတစဲးဘၣ်နီၤ. ဒီးတုၤယွၤကဟံးထီၣ်စီၤအ့လံယၤဆူမူခိၣ်လၢကလံၤသဝံးဒီး တၢ်မၤအသးလၢစီၤအ့လံယၤလဲၤဝဲဒီး စီၤအလံၤၡါလၢကံလကၤလၣ်လီၤ. ကစၢ်ယွၤဟံးထီၣ်လၢတၢ်မနုၤလဲၣ်, ကလံၤသဝံး ပယီၤကလုာ်တဲဒ်လဲၣ် လ့ၤဘှံး, တမ့ၢ်လ့ၤကၤဘၣ်. လ့ၤကၤ ဒီးတခါန့ၣ် အဟဲဒီးဝီၤတကဲလီၤ force ဒီး အတဟီၣ်ဆူၣ်န့ၣ် ဟဲလၢမူခိၣ်န့ၣ် လါထီၣ်ဟီၣ်ခိၣ်န့ၣ် ယံာ်အခါန့ၣ် အမံလၢ 27 ကကွဲၢ်, အ 23, 23 သန်း, အဃိဒီးတၢ်အ force ဟဲန့ၣ် အတဟီၣ်ဆူၣ်ဝဲန့ၣ်, ဒီးအလံၤၡါဒီးစီၤအ့လံယၤ ပှၤဆံးအါလီၤဖးန့ၣ် ထီၣ်လၢကလံၤသဝံး, ကဲ, အဝဲန့ၣ် ခံစီၤပၤအဆၢဒိၣ် 1 အဆၢဖိ 1, ကဲ, လၢ 11 ယကဖးအသီတဘျီနီၤ, အဝဲန့ၣ်လၢခံတခါဃီ, ဒီးတၢ်မၤအသးလၢအဝဲသ့ၣ်လဲၤတၢ်ဒီးကတိၤတၢ်ဒီးကွၢ်ကွၢ်, လ့ၤကဟၣ်မ့ၣ်အူဒီးကသ့ၣ်မ့ၣ်အူတဖၣ် မၤလီၤဖှီၣ်အဝဲသ့ၣ်ခံဂၤ, လ့ၤကဟၣ်မ့ၣ်အူဒီးကသ့ၣ်မ့ၣ်အူတဖၣ် ပှၤတီၢ်လီၤလၢလ့ၤကဟၣ်ဖီခိၣ်ဧါ, မ့ၢ်တဝဲမတၤတဲသုလဲၣ်, မ့ၢ်လၢလ့ၤကဟၣ် ပဟးတူၢ်လိ ပဟးတူၢ်လိ လံာ်စီဆှံတတဲဒ်န့ၣ်ဘၣ်နီၤ. အဃိန့ၣ် တၢ်အကလုၢ်တဘၣ်အါလီၤ တၢ်အကလုၢ် တဘၣ်မၤတၢ်လီၤ တဘၣ်မၤစၢ်လီၤဘၣ်န့ၣ်နီၤ. ကဲ, သုသးတဲအီၤ လ့ၤကဟၣ်မ့ၣ်အူဒီးကသ့ၣ်မ့ၣ်အူတဖၣ် မၤလီၤဖှီၣ်အဝဲသ့ၣ်ခံဂၤ, အိၣ်ဒၣ်မၤလီၤဖှီၣ်လီၤ ဘၣ်လၢ force လံ အါဖြစ်တော့ လေမုန်တိုင်းဖြစ်သွားလေ, လေဗွေဖြစ်သွားတာလေ. ဒီးစီၤအ့လံယၤလဲၤထီၣ်ဆူမူခိၣ်လၢကလံၤသဝံးအပူၤလီၤ. ခံစီၤပၤအဆၢဒိၣ် 1 အဆၢဖိ 1, ခံစီၤပၤအဆၢဒိၣ် 2 အဆၢဖိ 11 တဲဒၣ်ဒ်န့ၣ်လီၤ. အဃိန့ၣ် ကဲ ပှၤလၢအရူၢ် မၤတၢ် အဆၢဖိ 38, တဘၣ်ကွၢ်ဒံး, ဟ့ၣ်တၢ်န့ၣ်, ဟ့ၣ်တၢ်န့ၣ် ဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ် ပှၤတၢ်, အဲဒီဘၣ် question ဘၣ်န့ၣ် တၢ်, ဝဲပတဲညီ, အဃိန့ၣ် ပမ့ၢ်ကွဲးလံာ်, အဝဲကစၢ်ယွၤကသ့ၣ်ညါန့ၣ်, အဃိန့ၣ် ပတဲဖိသၣ်တဂၤန့ၣ်, တဲအီၤပတဲန့ၣ်, နကဘၣ်တီၢ်, နကဘၣ်တီၢ် ခီဖျိတၢ်ဝဲ အဝဲကဘၣ်တီၢ်, နီၢ်နီၢ်န့ၣ် ပတဲ ပသးကတီၢ်, နကဘၣ်တီၢ်, တၢ်မ့ၢ်တဘျီနဖးအမံၤတသ့ဧါ, ဘၣ်တၢ်, တၢ် တၢ်န့ၣ် active voice, သုံးထားတာ active voice, passive voice ဒီး ဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ်ဒိၣ်န့ၢ်တၢ်တက့ၢ်လီၤ. ပမ့ၢ်သူလၢ active voice ခီန့ၣ် နကဘၣ်တီၢ် နကဘၣ်တီၢ်လၢပတုၤလီၤခီပညီသ့ၣ် နကဘၣ်တီၢ် အဝဲကဘၣ်တီၢ် အဝဲတဘၣ်တီၢ်တမ့ၢ်ဘၣ်. အဝဲ ဂ့ၤက့ၤကလံၤကလံၤအဃိန့ၣ် ပကဘၣ်တီၢ်, နကဘၣ်တီၢ်, နကဘၣ်တီၢ်န့ၣ် အဝဲပှၤကတီၢ်ခီ, ဘၣ်ဆၣ်ဝဲပတဲအီၤန့ၣ် နကဘၣ်တီၢ်, နကဘၣ်တီၢ်ဆိုတော့ အဝဲကဘၣ်တီၢ်လိၤလိၤဘၣ်လိၤလိၤဘၣ်နီၤ. အခဲအံၤန့ၣ် ညီနုၢ်ပရူၢ်ဧါ, ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ် ဒိၣ်န့ၢ်တၢ်တက့ၢ်လီၤ. အဝဲန့ၣ်တဘၣ်နီတစဲးစဲးဘၣ်. တၢ်တစဲးဖိလီၤတပျဲၢ်ဖိလီၤနီၤ. အဝဲန့ၣ်တဲဝဲဒၣ် သူဝဲ passive voice တမ့ၢ် active voice ဘၣ်နီၤ. အဝဲန့ၣ် how to use sentence construction ပသူလံာ်ဒ်လဲၣ်န့ၣ် အဝဲပကဘၣ်ပာ်သူၣ်ပာ်သးဘၣ်နီၤ. အဃိန့ၣ် ပမ့ၢ်ကွဲးလံာ်န့ၣ် ပဘၣ်သူဒၣ် တၢ်တခါန့ၣ်လီၤ. Active voice, passive voice န့ၣ် တဘၣ်သူတဂ့ၤ. ဖဲအံၤန့ၣ် သရၣ်မ့ၢ်စံး သူဘၣ်စဲးဝဲ passive voice ဘၣ်နီၤ. အဝဲသူဒၣ်အတၢ်ဘၣ်မီၢ်, အဝဲအံၤန့ၣ် ပကဘၣ်ပာ်သူၣ်ပာ်သး, အဝဲအံၤပလဲၤသူလၢ active voice ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်တၢ်တက့ၢ်လီၤ. အဝဲဟ့ၣ်တၢ်အဃိဘၣ်ဆိၣ်ဂ့ၤတမ့ၢ်, အဝဲဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤ, အဝဲဟ့ၣ်တၢ်အဃိဒီးအတၢ်လၢာ်လီၤ. အတၢ်လဲၢ်အဃိန့ၣ် တၢ်ကဟ့ၣ်အီၤ တၢ်န့ၣ် ကစၢ်ယွၤကမၤပှဲၤက့ၤအဝဲအတၢ်န့ၣ်လီၤ. ပဟ့ၣ်တၢ်လၢယွၤ ပစုတကၠီၤန့ၣ် ကစၢ်ယွၤကဟ့ၣ်ကဒါက့ၤပှၤလၢအစုဖးဒိၣ်တကၠီၤလီၤ. အဃိဒီး Doctor O'Neill လၢအတၢ်သိၣ်လိတဲ You can never outgive God. နဟ့ၣ်ပြၢတၢ်ဒီးကစၢ်ယွၤန့ၣ် နတန့ၢ်နီတစုဆူၣ်ဘၣ်. အဃိဒီး ဟ့ၣ်တၢ်အဃိန့ၣ် အဝဲဘၣ်ဆိၣ်ဂ့ၤလီၤ. အိၣ်ဒၣ်ကစၢ်ယွၤဟ့ၣ်က့ၤအီၤ ဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ် ဒိးန့ၢ်တၢ်တက့ၢ်လီၤ. အဃိန့ၣ်ဖဲအံၤန့ၣ် ကဲ ပှၤလၢအဟံးဃာ်တၢ်ကလုၢ်အမ့ၢ်အတီ အဝဲပကဘၣ်ပာ်သူၣ်ပာ်သးတစဲးနီၤ, logos န့ၣ် ပကဘၣ်ပာ်လီၤတံၢ်လီၤဆဲးလီၤ. ကဲ တၢ်မၤကမၣ်သးစီဆှံန့ၣ် အိၣ်လၢလံာ်ပူၤဧါ, လံာ်စီဆှံအပူၤဧါ, အိၣ်ဧါ. တၢ်မၤကမၣ်သးစီဆှံန့ၣ်အိၣ်လၢလံာ်ပူၤဧါ. တၢ်ကမၣ်လၢ ကစၢ်ယွၤပျၢ်အီၤတသ့န့ၣ် မ့ၢ်တၢ်ကမၣ်မနုၤလဲၣ်. တၢ်မၤကမၣ်သးစီဆှံ မတၤတဲလဲၣ်. အိၣ်ဒၣ်မိၢ်ပၢ်ဖံဖုလဲၣ် တဲပျးဝဲလီၤ. ပတဲညီတဂၤ တဂၤတဂၤလီၤ. လံာ်စီဆှံတတဲဒ်န့ၣ်ဘၣ်. အဃိန့ၣ် ပှၤမ့ၢ်သံကွၢ်ယၤခဲအံၤ တၢ်သး တၢ်မၤကမၣ်သးစီဆှံန့ၣ် နသးရှဲပျးအီၤ ပတနၢ်ပၢၢ်အဃိန့ၣ် ယရှဲပျးတဘၣ်. မ့ၢ်လံာ်စီဆှံမးတအိၣ်န့ၣ် လံာ်စီဆှံအိၣ်ဒ်လဲၣ်. ကဲ တၢ်ကတိၤကမၣ်သးစီဆှံ. အဃိန့ၣ် တၢ်မၤလိာ်အဘီ 10 န့ၣ် တဲဒၣ်ဒ်လဲၣ်. ပှ့ၤဘၣ်ယွၤနကစၢ်အမံၤလၢ တၢ်ကလီကလီတဂ့ၤ. တၢ်ကတိၤ တၢ်ကတိၤ ကဲ လံာ်မးသဲ အဆၢဒိၣ် 13, 12 အဆၢဖိ 31 သုသးဖးအီၤ, ဖးလီၤတံၢ်စဲးနီၤ. တၢ်ကတိၤကမၣ်သးစီဆှံ လုံးဝ တန့ၢ်ဘၣ်. နကတိၤကမၣ်တၢ်တသ့ဘၣ်နီၤ. ကဲ သုသးဖးအီၤ, မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ် တၢ်တပျၢ်န့ၢ်ပှၤကညီဘၣ်. ထံၣ်ဧါ, မနုၤလဲၣ်, တၢ်မၤကမၣ်သးစီဆှံဧါ, တၢ်ကတိၤအၢဘၣ်သးစီဆှံလီၤ. အဃိန့ၣ် ဝံအၤလံၤၡါအခိၣ်ကျါဒ်သိးယၤလီၤ, ကျါခိၣ်, အခိၣ်လ့ၤ, အခိၣ်လ့ၤအဃိန့ၣ် ဖိသၣ်ဖိတဲန့ၣ် တၢ်ကမၣ်တအိၣ်ဘၣ်, ဖိသၣ်ဒီးဖိသၣ်အကျိာ်အကျါဒီး သးခုဒီးတဲန့ၣ်, ဖိသၣ်ဒီးတဲဒ်လဲၣ်, ဖိသၣ်ထံၣ်အီၤဒီး ကျါခိၣ်လဲၤထီၣ်လဲၤထီၣ်ဆါ, အခဲပှၤမ့ၢ်တဲအဖိသၣ်ကျါခိၣ်လဲၤထီၣ်လဲၤထီၣ် ပြောင်ကြီးရေ သွားသွား န့ၣ် ဆါ, တၢ်ယခိၣ်မးလ့ၤန့ၣ်ဒီးပှၤတဲယၤ, ဘၣ်ဆၣ်သနာ်က့ တၢ်ကတိၤကမၣ်ယွၤအပှ့ၤအဝၤဝံန့ၣ် တၢ်ပျဲတၢ်ပျၢ် တၢ်သူခိၣ်အမိၢ်အပၢ် လၢဖိသၣ်အကျါန့ၣ် ဖိသၣ် 42 ဂၤန့ၣ် တၢ်သူအမိၢ်အပၢ် တၢ်သူလၢအံၤန့ၣ် ပှဲၤဒူပှဲၤဒူလဲၣ် ခံဒူ, လၢဖိသၣ်အကျါန့ၣ် ဖိသၣ် 42 ဂၤန့ၣ်မးမလဲၣ်, တၢ်အံၣ်သံအီၤ ဖိသၣ်ဂၤဒဲးမး အမိၢ်, အဝဲအံၤလံာ်စီဆှံတဲလိၤလိၤလီၤ. ကစၢ်ယ့ၣ်ၡူးခရံာ် လၢအပျဲၢ်ဘီၣ်လဲၤပိာ်ထွဲပှၤမၤညၣ်အခံန့ၣ် မံဝဲလၢလ့ၣ်ချံအဖီခိၣ်လီၤ. ခုတက့ၢ်ပာ်တပာ် ပဆိကမိၣ်တပာ်ဘၣ် လံာ်စီဆှံတဲ ခုတက့ၢ်ပာ်နၤဧၢ, ဖးမုာ်နမ့ၢ်ဖးလံာ်စီဆှံခဲ နယဖးမုာ်နီၤ ခုတက့ၢ်ပာ်, မံလၢခုတက့ၢ်တၢ်တနၤနၤ ခဲလံကမ့ၢ်ကဖး ကဲပတၢ်ဆၢကတီၢ် ခုတက့ၢ်အလိၤ ခုတက့ၢ်ပာ်, လံာ်စီဆှံကွဲးတၢ်န့ၣ် နတဲနၤစိၤတသ့ စီၤအူတုဃုအနၢ်န့ၣ် အထွဲဧါ, အစ့ၣ်ဧါ, ထီၣ်တဲာ်န့ၣ် လၢဒ်သိး Bible quiz လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ကဲ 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 ဝံၤလံ. ဖဲဒၣ်ပှၤလၢအကတိၤထီဒါဘၣ်ပှၤကညီဖိခွါအံၤ လၢတၢ်ကတိၤတဂၤဂၤန့ၣ် တၢ်ကပျၢ်အတၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံတဂၤဂၤန့ၣ် တၢ်ကတိၤထီဒါသးစီဆှံတသ့ဘၣ်. အအံၤတဃၣ်မ့ၢ်ဂ့ၤ ခဲကိာ်တဃၣ်မ့ၢ်ဂ့ၤန့ၣ် တၢ်တပျၢ်ဘၣ် အတၢ်ဒဲးဘးဘၣ်. ဘၣ်မနုၤအဃိလဲၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲဒ်လဲၣ်, ဒီးယစံးဘၣ်တဲဘၣ်သုလၢပှၤကညီကဘၣ်စံးဆၢတၢ်လၢကယဲၢ်တၢ်ကတိၤကလီကလီအဂ့ၢ် လၢတၢ်စံၣ်ညီၣ်အမုာ်တနံၤန့ၣ်လီၤ. အဂ့ၢ်ဒ်အံၤ, နကဘၣ်တၢ်ပာ်တီပာ်လိၤနၤလၢနတၢ်ကတိၤ, ဒီးနကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. ထံၣ်ဧါ, တၢ်ကတိၤကမၤသးစီဆှံလၢဝဲတသ့ဘၣ်. ကဲ တၢ်မၤလိအဘီ 10 အကျါန့ၣ် ဘၣ်ထွဲလၢကီၢ်ပူၤလီၤ, ထးခိၣ်လီၤ, အိၣ်ဒၣ်ကလံၤဖိလီၤ. တဲဝဲဒၣ်ဒ်လဲၣ်, အိၣ်ဒီးကစၢ်ဂုၤဂၤတဖၣ်လၢယမဲာ်ညါတဂ့ၤ, တ့တၢ်အီၣ်တၢ်ပီၣ်လၢနဂီၢ်ဒီး ဘါအီၤဒံး. လွံၢ်ခါန့ၣ်ဘၣ်ထွဲဒီးကစၢ်ယွၤ, အဂၤဃုခါန့ၣ်ဘၣ်ထွဲဒီးပှၤကညီ. ကဲ တၢတခါ, တ့တၢ်အိၣ်ဒီးကစၢ်ဂုၤဂၤတဖၣ်လၢယမဲာ်ညါတဂ့ၤ. ခံ, ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. သၢ, ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. အဝဲန့ၣ် ကိးကဲၣ်ဆိးဧါ, ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. ပှၤပှ့ၤဘၣ်ယွၤအမံၤလၢတၢ်မနုၤလဲၣ်, ထးခိၣ်လီၤ. လုံးဝမရဘူး, တၢ်ဝဲန့ၣ်. ထံၣ်ဧါ, ပှၤကညီကဘၣ်, နကဘၣ်တၢ်ပာ်တီပာ်နတၢ်ကတိၤ, နကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. ထံၣ်ဧါ, တၢ်ကတိၤကမၤသးစီဆှံန့ၣ် အဃိန့ၣ်တဲဒၣ် ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. တဘၣ်တဲလၢကစၢ်ယွၤတဂ့ၤ, ဝံအၤလံၤၡါဒၣ်လဲာ် အခိၣ်ကျၢၢ်အဃိန့ၣ် ပျီၣ်ကၠံပျီၣ်ကၠံ ပှၤတဲပှၤ လဲၤဘၣ်လဲၤဒ်ဒီး တရီတပါဘၣ် ပှၤသးပှၢ်လၢပှ့ၤဘၣ် အိၣ်ဒၣ်ဖိသၣ်လၢတသ့ၣ်ညါတၢ်နီတမံၤဘၣ် အိၣ်ဒၣ် ပျီၣ်ကၠံ အဖိခေါင်ပျီၣ်ကၠံ ပျီၣ်ကၠံ လဲၤထီၣ်ကျါကိၢ်လဲၤထီၣ်လဲၤထီၣ် တၢ်ကမၣ်အိၣ်ဧါ. ကဲ အဒိ ယကတဲပျးအဒိ ကဲ ဒီပုၢ်ဝဲၢ်ကဲ ဖိသၣ်မံကိးနၤလၢ အဖိကျါခိၣ်ကျါခိၣ်န့ၣ် နကမၢ ခ့ယုၢ်အီၣ်အီၤဧါ, အ့ၣ်အီၤဧါ, ထွံၣ်အ့ၣ်အီၤဧါ, နတမၢအိၣ်, လၢန့ၣ် လုံးဝမရဘူး, ယွၤအပှၤဒိၣ်ဖှူ, ထံၣ်ဧါ, တၢ်ဝဲန့ၣ်နမၤသ့ပာ်သူၣ်ပာ်သးလီၤ. ပှၤကညီကအိၣ်တၢ်ဂ့ၤလၢအထးခိၣ်တၢ်, လူသည်မိမိနှုတ်ဖြင့်ပြောတဲ့အသီးစားတယ်, ဝိသီဗေဒထိတိုင်းရှာ တၢ်အကလုၢ်န့ၣ်မၤလီၤပှီၢ်တၢ်သ့ သ့လီၤပျံၤလီၤ. အဃိန့ၣ် အဝဲအံၤပဘၣ်ပာ်သူၣ်ပာ်သး အဃိဒီးပှၤကွဲးထါဘၣ် ယွၤဧၢပာ်တၢ်ပၢၢ်တြၢၤလၢယဘျုးတက့ၢ်. ကဲ ယွၤဒီးစီၤကံဒိၣ်အနး မၤမနုၤလဲၣ် အိၣ်ကိးလီၤအကလုၢ်လီၤ. တၢ်အကလုၢ်န့ၣ် မၤလီၤပှီၢ်တၢ်, တၢ်ကိးသတြီၤထီၣ်တၢ်, ဆောင်ပါး, ဆောင်ပုဒ်, တၢ်ကိးသတြီၤထီၣ်တၢ်, အဝဲအံၤ ပဘၣ်ပာ်သူၣ်ပာ်သးလီၤ. ပှ့ၤဘၣ်ယွၤနကစၢ်အမံၤလၢ တၢ်ကလီကလီတဂ့ၤ. နဆိကမိၣ်လၢနကတိၤကမၤသးစီဆှံ တသ့ဧါ. ယွၤကစၢ်အမံၤစ့ၢ်ကီး နပှ့ၤဘၣ်ယွၤနကစၢ်အမံၤလၢ တၢ်ကလီကလီတဂ့ၤ. ထံၣ်ဧါ, နကတိၤကမၤသးစီဆှံန့ၣ် တၢ်ပျၢ်နၤတသ့ဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်အပုၢ်တဲအီၤ, ယအဲၣ်ဒိးလၢသု underline ဘၣ် ဒ်သိးစံးဖိတဲန့ၣ် သ့အကါဒိၣ်လီၤ. ကဲ လံာ်ယၤကိာ်အဆၢဒိၣ် 3 အဆၢဖိ 2, အဝဲပဆိကမိၣ်လၢတၢ်ဝဲန့ၣ်တၢ်ဒဲးဘးတအိၣ်ဘၣ်, ဘၣ်ဆၣ်တၢ်ဒဲးဘးသ့ဒိၣ်လီၤ. အဃိန့ၣ် ပဒီပုၢ်ဝဲၢ်ပာ်ပျိဝဲတဲဒ်လဲၣ်, ကာယကံ, ဝစီကံ, မနောကံ, ဒီးဝစီကံန့ၣ် ပတိၤကမၣ်တၢ်လၢပထးခိၣ်. ကဲ လံာ်ယၤကိာ် အဆၢဒိၣ် 1 အဆၢဖိ 2 တဲဒ်လဲၣ်, ကစၢ်ယ့ၣ်ၡူးခရံာ်အပုၢ်တဲဒ်လဲၣ်. အဲ တမ့ၢ်ဝဲ လံာ်ယၤကိာ်အဆၢဒိၣ် 3 အဆၢဖိ 2 ဘၣ်. မ့ၢ်သ့န့ၣ် underline ဘၣ် ထံၣ်ဧါ. တၢ်ကတိၤကမၤသးစီဆှံတသ့ဘၣ်. အဂ့ၢ်ဒ်အံၤ, ပမၤကမၣ်တၢ်အါမံၤခဲလၢာ်လီၤ. ပှၤမ့ၢ်တမၤကမၣ်ဘၣ်တၢ်လၢတၢ်ကတိၤဘၣ်တဂၤဂၤဒီး, အဝဲဒၣ်န့ၣ်မ့ၢ်ပှၤအလၢပှဲၤတဂၤလီၤ. မၤနၢၤအနီၢ်ခိဒီဂၤညါသ့စ့ၢ်ကီးန့ၣ်လီၤ. ထံၣ်ဧါ, ဝစီဗေဒ ထိတိုင်းရှတယ်. ပဒီပုၢ်ဝဲၢ်ပာ်ပျိဖိတဲဒ်လဲၣ်, စကားနောက် တရားပါတယ်. အဃိန့ၣ် ပဘၣ်ပာ်လုၢ်ပာ်ပှ့ၤ ပထးခိၣ်လီၤ. ထံၣ်ဧါ, ပှၤမ့ၢ်တမၤကမၣ်ဘၣ်တၢ်လၢတၢ်ကတိၤဘၣ်တဂၤဂၤဒီး အဝဲဒၣ်မ့ၢ်ပှၤအလၢပှဲၤတဂၤ, ဒီးပှၤမၤနၢၤအနီၢ်ကိးဒီဂၤညါသ့စ့ၢ်ကီးလီၤ. လံာ်ယၤကိာ်အဆၢဒိၣ် 3 အဆၢဖိ 2. အဃိန့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤဒီး အဝဲအပုၢ်တၢ်ကတိၤ, အဝဲန့ၣ် ပဒုးဘၣ်ထွဲအီၤသ့လီၤ. ပှ့ၤဘၣ်ယွၤနကစၢ်အမံၤလၢ တၢ်ကလီကလီတဂ့ၤ. ထဲပပှ့ၤယွၤအမံၤပူၤန့ၣ်ကွၢ် အပန်းမကြီးပါဘူး၊ အကားတဒိၣ်ထဲန့ၣ်ဘၣ်န့ၣ် စံးဒ်န့ၣ်တဂ့ၤ. ပှ့ၤဘၣ်ယွၤနကစၢ်အမံၤ, အါတက့ၢ်ပှၤမၤအီၤလီၤနီၤ, အမ့ၢ်လၢဖယၤ မၤဒ်န့ၣ်တၢ် အဝဲန့ၣ်တၢ်န့ၣ် မ့ၢ်မၤဖယၤကိးညါဒံး ပှၤတနီၤနီၤမၤအမျိုးမျိုးလီၤ. သုနၢ်ဟူသရီ, အဝဲန့ၣ် အကလုာ်ကလုာ်လီၤ. အဃိန့ၣ် တၢ်ဝဲအံၤန့ၣ် ယအဲၣ်ဒိးတဲန့ၣ် လံာ်စီဆှံသိၣ်လိပှၤလီၤ. အဖျၢၣ်ဖိတဲနီၤ, တၢ်ကတိၤကမၣ် တၢ်စီဆှံန့ၣ်တၢ်ပျၢ်အီၤတသ့ဘၣ်. ကူၣ်သ့ဒံးအူ တကူၣ်ဘၣ်တၢ်အၢဒံးထွံၣ်လံလီၤ. ဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. တမ့ၢ်ဘၣ် ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. တမ့ၢ်ဘၣ် ပှၤကဲပာ်စၢၤလၢ passive voice နီၤ. အဃိန့ၣ် မူခိၣ်ဘီမုၢ်သၢတီၤတတီၤန့ၣ် မ့ၢ်ပှၤတုၤလၢအတုၤန့ၣ် အမိၢ်ပှၢ်အိၣ်တအိၣ် စီၤပီလူးအတသ့ၣ်ညါဘၣ်နီၤ. ကဲ ပှၤလၢအဟံးဃာ်တၢ်အကလုၢ် အမ့ၢ်အတီ နီၤ. ကဲ ယဲၢ်ဘီတဘီန့ၣ် able to exhort and convict 1 တံတၢ် အဆၢဒိၣ် 1 အဆၢဖိ 9, တစးထီၣ်ပှၤအခံသ့ဒီး ဒုးသ့ၣ်ညါမၤဖျါပှၤတၢ်ဒဲးဘး ဒီးပနၢ်ပၢၢ်သ့မ့ၢ်နီၤ, ပမ့ၢ်ကရှဲပၠးသုန့ၣ် ဝဲလၢ ပတပာ်သူၣ်ပာ်သးဘၣ်. ဒီးယအူစီၤအၤဒၣ်န့ၣ် ကစၢ်ယွၤတ့အီၤဖဲလဲၣ်. စီၤအၤဒၣ်န့ၣ် ပှၤတ့အီၤဖဲလဲၣ်. အညီညီဖိလီၤတသံကွၢ်, ပယဲၢ်ဒိးတဲပၠးသုမ့ၢ်နီၤ, လံာ်စီဆှံကွဲးပာ်စၢၤ စီၤအၤဒၣ်န့ၣ် မတၤကွဲး မတၤတ့အီၤလဲၣ်, တ့အီၤဖဲလဲၣ်. ဟီၣ်ခိၣ်ကမုာ်လီၤမ့ၢ်, တ့အီၤဖဲလဲၣ်. ဂ့ၤဒံးအကျၢၤ, မ့ၢ်တ့အီၤလၢဂ့ၤဒံးအကျၢၤ, ဒီးအဝဲပှၤဒိၣ်တုာ်ခိၣ်ပှဲၤတဂၤလီၤမး အဃိန့ၣ် တ့ဖျ့ဒီးကျီဝါကျီ တံၢ်စီၤလးန့ၣ် ဟဲပာ်အီၤယပှၤဖိသၣ်ခွါတဂၤအသိးလီၤ. ဖဲန့ၣ်နီၢ်ယအိၣ်ဒံးဧါ, တအိၣ်ဘၣ်အဃိန့ၣ် လီၢ်ခံကတၢၢ်န့ၣ် ကစၢ်ယွၤကတၢ်ဘၣ်တ့ခဲလၢာ်ကဆ့ဒီးအီၤ, မ့ၢ်တၢ်လၢအမံသူၣ်မုာ်သးလီၤ. သနာ်က့ကွၢ် စီၤအၤဒၣ်တဘီန့ၣ် အသးတမုာ်ဘၣ်, ဒီးစီၤအၤဒၣ်ဒုးအိၣ်ဒၣ်တဂၤလီၤ. အဃိန့ၣ် ကစၢ်ယွၤတ့လီၤန့ၣ် တၢ်လၢအကမၤကြၢးဒီးအီၤလီၤ. People fit for him ဒီးကစၢ်ယွၤထုးလီၤ တၢ်တခါန့ၣ် အဂုာ်ဃံဒီး ကစၢ်ယွၤတ့လီၤနီၢ်အံၤအူလီၤ. မံစီၤအၤဒၣ်န့ၣ် မတၤယူၢ်န့ၢ်အီၤလဲၣ်, ကစၢ်ယွၤယူၢ်န့ၢ်အီၤ. နီၢ်အံၤအူန့ၣ် မတၤယူၢ်န့ၢ်မံလဲၣ်, စီၤအၤဒၣ်ယူၢ်ဃီ. အဃိန့ၣ် အဝဲအံၤန့ၣ် သုမ့ၢ်ဆိကမိၣ်လၢအီၤ နီၢ်အံၤအူစီၤအၤဒၣ်န့ၣ် ပှၤတ့လီၤအဆိကတၢၢ်လီၤ, ပှၤတ့လီၤလၢ ဂ့ၤဒံးတၢ်သးလီၤလီၤ. အဃိန့ၣ် တၢ်သံကွၢ်အိၣ်ထီၣ်လီၤ. စီၤဟ့ၣ်ဘ့းလးဒီးစီၤကၤယံၣ် အဝဲၢ်မၤသံအီၤဝံၤလၢဝံၤအီၤ အဝဲတဲဝဲဒ်လဲၣ်, ယမ့ၢ်ဟးထီၣ်လၢတၢ်ချၢန့ၣ် ပှၤမ့ၢ်ထံၣ်ယၤ, ပှၤမ့ၢ်မၤသံယၤန့ၣ် ယသးကမၤဒ်လဲၣ်. ဟါ, တဲလီၤဝဲအံၤ အဝဲသ့ၣ်တဲဝဲ တၢ်သံကွၢ်လၢအိၣ်ထီၣ်မျိုးမျိုးလီၤ. တဲဒ်လဲၣ်, မတၤတကဟဲမၤသံအီၤလဲၣ်, အိၣ်ဒၣ်အဒီပုၢ်ဝဲၢ်ထဲတမ့ၢ်ယဲ. နီၢ်နီၢ်န့ၣ် ကဲ ပက့ၤအီၣ်လီၤ, ကဲ, အဝဲဒ်လဲၣ်သု Bible study ကဲ, 1 မိၤၡ့ အဆၢဒိၣ် 1 အဆၢဖိ 27 သုသးဖးအီၤ. ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၤလီၤ. ပိာ်မုၣ်ဒီးပိာ်ခွါန့ၣ် တ့လီၤဝဲလီၤ. ဖဲန့ၣ်ဒၣ်ကစၢ်ယွၤတ့လီၤဘၣ်သးဝံၤလံ, ပှၤအိၣ်အါအါဂီၢ်ဂီၢ်လံ, အါအါဂီၢ်ဂီၢ်လံ. ကဲလၢခံ ကစၢ်ယွၤတ့လီၤ စီၤအၤဒၣ်န့ၣ် ပျၢ်ဖဲနွံဃီ, ကဲ သုသးဖးကွၢ်အီၤ. ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်ကမုာ်, ဒီးအူသဖိနုာ်တၢ်မူ ဆူအနါဒ့ပူၤ, ဒီးပှၤကညီကဲထီၣ်ပှၤသးသမူတဂၤလီၤ. ဒီးကစၢ်ယွၤသူၣ်လီၤဖျးလီၤတၤသၣ်အလီၢ်ဆူမုၢ်ထီၣ်တခီလၢအဂ့ၤတ့ၢ်အပူၤဒီး ပှၤကညီလၢအတ့လီၤဝဲန့ၣ် ပာ်ဝဲဖဲန့ၣ်လီၤ. Then the Lord God placed the man in the gardens of Eden. လၢပယီၤကျိာ်န့ၣ်တဲဝဲဒၣ်ဒ်လဲၣ်, လူကိုယူ၍ဧဒင်ဥယျာဉ်ကို ပြုစုစောင့်ရှောက်၏. တထံၣ်ဧါ, တတ့လီၤဖဲန့ၣ်အိၣ်ဝဲသိးအပှၤဖးဒိၣ်အံၤလီၤ. အဝဲန့ၣ်မးတ့လီၤဝဲနီၢ်အံၤအူ, နီၢ်အံၤအူဒီးအဖိဖိအိၣ် စီၤကၤယံၤဒီးစီၤဟ့းဘ့းလး, ဒီးစီၤဟ့းဘ့းလးဒိၣ်ထီၣ်လၢပှၤလၢတၢ်ချၢရဲန့ၣ်, ကစၢ်ယွၤတ့လီၤဃၣ်ဃၣ်လံ. ပှၤန့ၣ်ကဲပှၤနီၢ်ဒိၣ်အဃိန့ၣ်, စီၤကၤယံၤတဲဒ်လဲၣ်, စီၤကၤယံၤတဲဒ်လဲၣ်, စီၤကၤယံၤစံးဘၣ်ယွၤ, ယတၢ်ဒဲးဘးဒိန့ၢ်ယတူၢ်ကဲတက့ၢ်လီၤ. ကွၢ်ကွၢ်, မုၢ်မဆါတနံၤအံၤ နဟီထီၣ်ကွံာ်ယၤလၢဟီၣ်ခိၣ်အမဲာ်ညါ, ဒီးယကအိၣ်တဒၢဒီးနမဲာ်, ဒီးယကကဲထီၣ်ပှၤလဲၤဝံၤဂီၤတၢ်, ဒီးပှၤဃ့ၢ်တၢ်လၢဟီၣ်ခိၣ်ချၢ, ဒီးတၢ်ကမၤအသးလၢဖဲဒၣ်ပှၤလၢအထံၣ်န့ၢ်ယၤတဂၤလၢ်လၢ်န့ၣ် ကမၤသံယၤလီၤ. ဟါ, ကစၢ်ယွၤတ့လီၤနီၢ်အံၤအူစီၤအၤဒၣ်, အခဲအံၤန့ၣ် မတၤသးကမၤသံယိာ်လဲၣ်. တၢ်သံကွၢ်ဟဲထီၣ်အမျိုးမျိုးလီၤ. လၢန့ၣ်လံာ်စီဆှံကွဲးဘၣ်သဲး ယွၤတ့လီၤပှၤဝံၤလံန့ၣ်, အဃိန့ၣ် ပမ့ၢ်ဖးလံာ်စီဆှံန့ၣ် ယအဲၣ်ဒိးလၢ ပကဖး လီၤတံၢ်လီၤဆဲးန့ၣ်တက့ၢ်. အိၣ်တ့ၢ်လံာ်မဲာ်ဖျၢၣ်တဘိတပျဲၢ်ဒၣ်လဲာ်န့ၣ် တဘၣ်လီၢ်ဘၣ်စးကဲၣ်ဆိးဘၣ်. ယကွဲးတၢ်စံၣ်တဲၤတဲလီၤ, ဒီးယကွဲးလီၤ, ပှၤအဂၤခွံဂၤအိၣ်ဖဲလဲၣ်, ပှၤလိၤတဂ့ၤ, အဂၤ 10 ဘျါက့ၤဝဲဒီး ဟဲက့ၤထဲတဂၤလီၤ. ခါဖဲန့ၣ် ကစၢ်ယ့ၣ်ၡူး ပှၤအဂၤခွံဂၤအိၣ်ဖဲလဲၣ်. နာ်က့ဒီး ပမၤ proof reading ဒီးပတၢ် ပသးပ့ၤနီၣ်ပသးကွၢ်, ပသးပ့ၤနီၣ်ပသးဒီးတကးန့ၣ် ပှၤခရံာ်စၢ်ဖိဒီးအိၣ်တ့ၢ်, အိၣ်တ့ၢ်ဒီးကဲလီၤ, ပှၤအိၣ်တ့ၢ်လီၤ, အိၣ်တ့ၢ်ဒီးကဲလီၤဒ်လဲၣ်. ပှၤအဂၤခံဂၤအိၣ်ဖဲလဲၣ်, ထံၣ်ဧါ. ပကွဲးကမၣ်တစဲးဖိဒီးဘၣ်မနုၤလဲၣ် ဟါမၢ်, နွံဂၤညါ, ခးဝဲအကပၤန့ၣ်, ပှၤခရံာ်စၢ်ဖိကဘၣ်အိၣ်ဝဲ, ကဲလီၤခွံဂၤဝဲ. ယဲယမၤ proof reading ယသးပ့ၤနီၣ်ပသး ယတဆၢနုာ်ဘၣ်တၢ်ဝဲန့ၣ်ဒီး, ဘၣ်သးကိးညါဒ်ယဆၢနုာ်ဘၣ်လံာ်စီဆှံအဆၢအဃိန့ၣ် ကဲထီၣ်ဒ်လဲၣ်, ပှၤအဂၤခွံဂၤအိၣ်ဖဲလဲၣ်အလီၢ်န့ၣ် ကဲထီၣ်ဒ်လဲၣ်, ပှၤအဂၤခံဂၤအိၣ်ဖဲလဲၣ်, စးလီၤပှဲၤဂၤလဲၣ်, နွံဂၤလီၤ. သတ်ပုံကို အထင်မသေးနဲ့, စာသေသေချာချာရေး, စာကို သေသေချာချာဖတ်. ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်, ဟ့ၣ်တၢ်န့ၣ်ဘၣ်တၢ်ဆိၣ်ဂ့ၤအါန့ၢ်ဒိၣ်န့ၢ်တၢ်တက့ၢ်လီၤ. အဝဲသိးပသ့ၣ်ညါလံဘၣ်နီၤ, တၢ်ကွဲးအီၤလၢ active voice, passive voice, ခဲကဲလၢခံ construction န့ၣ် construction န့ၣ် ဝဲတၢ်တံၢ်ဆီပိာ်န့ၣ်န့ၣ် တၢ်မၤတၢ်ကွဲးကျိၤပှဲၤဒ်လဲၣ်ဒ်လဲၣ်န့ၣ် ခဲကဲလၢခံ ပမ့ၢ်ဆိကမိၣ်လၢအဂ့ၤဒီး ပကသ့ၣ်ညါအါထီၣ်လီၤ. ပှၤကၠိဖိလၢသိၣ်လိဘၣ် grammar ကဆှီဒီးလီၤမ့ၢ်နီၤ, ဆိုတော့ ကသ့ၣ်ညါမ့ၢ်နီၤ. ကဲ, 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 ကဲ လၢခံတခါန့ၣ် ကဲ ပကလဲၤဆူ နွံဘီတဘီနီၤ, a teachable mind, သးလၢအိၣ်ဒီးမၤလိန့ၢ်တၢ်ညီဒီးနီၤ, ကဲ အိၣ်ဝဲဒၣ်သၢဘီလီၤ. သးလၢအိၣ်ဒီးမၤလိန့ၢ်တၢ်ညီ, ကဲ တၢန့ၣ် able to teach, တၢ်သိၣ်အီၤညီဒီး ပှၤလၢပှၤသိၣ်အီၤညီအကျါန့ၣ်မတၤလဲၣ်, စီၤဒၤဝံး. ပှၤတဂၤန့ၣ် ပှၤထူးပှၤတီၤတဂၤန့ၣ် အတၢ်ဖိတၢ်လံၤအိၣ်အါမးလီၤ, အိၣ်ရၤလီၤ, အိၣ်ထူလီၤ, အိၣ်တပူၤလီၤ. ပှၤပဝံယၤဖိတဂၤန့ၣ် အတၢ်အိၣ်ဒၣ်သိမုၣ်ဖိတဒုလီၤ, ပာ်ဝဲဒ်အဖိလံၤဒၣ်ဝဲအသိးလီၤ. မုၢ်တနံၤန့ၣ် ပှၤထူးပှၤတီၤတဂၤန့ၣ် လဲၤမၤသံကွံာ်ပှၤဖှီၣ်ဖိယာ်ဖိဝဲန့ၣ် အသိလီၤ. တတဲဝဲတၢ်ယၤအံၤ, ဒီး ဝံတဲဘၣ်စီၤဒၤဝံးဒ်လဲၣ်. ပှၤဝဲန့ၣ်ကြၢးမၤဒ်လဲၣ်, စီၤဒၤဝံးတဲဒ်လဲၣ်. ပှၤဝဲန့ၣ်ကြၢးမၤသံအီၤလီၤ. ကစၢ်စီၤပၤဧၢ, ပှၤဝဲန့ၣ်မ့ၢ်ဒၣ်နၤလီၤ. နမၤအိၣ်အါဂၤနလဲၤဟံးန့ၢ်စီၤအူရံယၤအမါ, မ့မ့မ့ၢ် ထံၣ်ဧါ object lesson, အဝဲမၤန့ၣ် တၢ်မၤလိ teachable သင်ရတာလွယ်တယ်, ပတမ့ၢ်ပှၤကူၣ်ကူၣ်နၢ်ကူၣ်ဘၣ်. ပသဲၣ်ထီၣ်ဒဲန့ၣ်ဒၣ်က့ၤ, ကဘၣ်မ့ၢ်ပှၤလၢပှၤသိၣ်အီၤညီ. ကဲ temperate, 1 တံၤမသ့း အဆၢဒိၣ် 3 အဆၢဖိ 2, ပာ်သးဖဲအဘၣ်ဘၣ် ဘၣ်ဒၣ်ဘၣ်ဒၣ်. ကဲလီၤခံသၢခါတခါန့ၣ် sober minded, 1 တံၤမသ့း အဆၢဒိၣ် 3 အဆၢဖိ 2, Titus 1 to 8 မ့ၢ်ပှၤတဂၤလၢအသညူးသပှၢ်လီၤ. လွံၢ်န့ၣ်တၢ်မနုၤလဲၣ် just လၢအတီအလိၤဒီး ကဘၣ်စံၣ်ညီၣ်န့ၢ်တၢ်တီတီလိၤလိၤလီၤ. မတၤတဖၣ်ကြဲးဒီးတၢ်အိၣ်ဖှိၣ်ခိၣ်နၢ်လဲၣ်, အိၣ်ဝဲဒၣ်နွံဘီလီၤ. ပှၤလၢကြဲးဒီးတၢ်အိၣ်ဖှိၣ်ခိၣ်နၢ်န့ၣ် တၢန့ၣ် မ့ၢ်ပှၤလၢအိၣ်ဒီးတၢ်မံၤဂ့ၤသးဂ့ၤ, ခံဘီတဘီန့ၣ် ပှၤကီၢ်အသး, သၢဘီတဘီန့ၣ် မ့ၢ်ပှၤတဂၤလၢအဲၣ်ထူအဲၣ်ယွၤ အဲၣ်ရ့ဒီးယွၤ, လွံၢ်ဘီတဘီန့ၣ် မ့ၢ်ပှၤသးလၢ အိၣ်ဒီးသးလၢအအဲၣ်တၢ်သ့ အိၣ်ဒီးပှၤ, ပှၤဒ်အံၤန့ၣ် ကြၢးကဲထီၣ်တၢ်ခိၣ်တၢ်နၢ် လၢတၢ်အိၣ်ဖှိၣ်ပူၤလီၤ. ပဟံၣ်ဖိဃီဖိကဘၣ်သ့, ဒီးလၢခံတခါန့ၣ် ဒိၣ်တုာ်ခိၣ်ပှဲၤလၢတၢ်နာ်, လၢခံတခါန့ၣ် သးလၢအိၣ်ဒီးမၤလိန့ၢ်တၢ်ညီလီၤ. ပှၤဒ်န့ၣ်အသိးသ့ၣ်တဖၣ်အံၤန့ၣ် ကြၢးဝဲဒီးတၢ်အိၣ်ဖှိၣ်အခိၣ်အနၢ်လီၤ. ပဂံၢ်စၢ်ဘါစၢ်ကိးဂၤဒဲးလီၤ. ပဝဲတၢ်အိၣ်ဖှိၣ်သရၣ် ပဂံၢ်စၢ်ဘါစၢ်လီၤ. ပတၢ်အိၣ်ဖှိၣ်သူၣ်က့သးပှၢ်သ့ၣ်ကီး မ့ၢ်တၢ်တမံၤဃီလီၤ. ပဘၣ်တၢ်တ့ပှၤလၢဟီၣ်ခိၣ်ဖိခီပဲပဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကမၤသကိးအဂ့ၤကတၢၢ်, ပူၤမ့ၢ်လီၤခံဒီးဝဲၢ်ဝံၤဆၢထၢၣ်, ဝဲၢ်မ့ၢ်လီၤခံဒီးပူၤဝဲၢ်ဆၢထၢၣ်န့ၣ်တက့ၢ်. ယမ့မ့ၢ်ဖိဂံၢ်စၢ်ဘါစၢ်နာ်က့ ယဖျိအီၤလံာ်လီၤယိအိၣ်အနံၣ် 40 လံ. ယအိၣ်ဒီးတၢ်ဂံၢ်စၢ်ဘါစၢ်အါမးလီၤ. သနာ်က့န့ၣ် ယနၢ်ပၢၢ်လၢယတၢ်အိၣ်ဖှိၣ်ခိၣ်နၢ် ပၢဆှၢတၢ်ကမံးတံာ်ဘၣ်နၢ်ပၢၢ်စၢၤယၤအဃိဒီး တၢ်ဘံၣ်တၢ်မၤတခါဘၣ်တခါ တခါဘၣ်တခါလၢပမၤထဲန့ၣ် မ့ၢ်ဘၣ်တဲန့ၣ် လဲၤသးလၢအဂ့ၢ်အကျိၤတုၤကတီၢ်အံၤသ့ဝဲလီၤ. ဒီးယဝဲသ့ၣ်လၢတၢ်ယူးယီၣ်လီၤ. တနံၤတနံၤ ပမၤလၤမၤကပီၤဝဲသ့ၣ်ဖဲပမၤသ့အသိးဘၣ်နီၤ. ကဲဒီးယဖိဒိၣ်ခွါ စးဒိၣ်အဲၣ်လီၤလၢ ဆှၢယွၤအပှၤဂီၢ်မုၢ်သ့ဝဲအံၤန့ၣ် မ့ၢ်တၢ်လၢသုဝဲသ့ၣ်တဖၣ် သဲၣ်ထီၣ်သ့ၣ်တဖၣ်အဃိလီၤ. ယဖိဒိၣ်စ့ၢ်ကီးစံးဘျုးသုလီၤ. ယဲစ့ၢ်ကီး ယစံးဘျုးသုလီၤ. I am because of you. တို့သင်းအုပ်ဆရာတွေ လူဖြစ်နိုင်တာ ခင်ဗျားတို့ သင်းထောက်တွေကြောင့် ဖြစ်တယ်။ Hillary Clinton ဆဲတၢ်ဆဲအဝၤလီၤ. I am because of my wife. ယမ့ၢ်တၢ်ဒ်သိးအံၤသ့န့ၣ် မ့ၢ်လၢယမါအဃိလီၤ. Clinton ဘၣ်တၢ်ဟူထဲထီၣ်အီၤ ဒ်ကီၢ်ခိၣ်ခံဘျီတဘျီမ့ၢ်ဒၣ်လၢအမါ Hillary Clinton ဆၢထၢၣ်ဆှၢအီၤအဃိလီၤ. ပဝဲတၢ်အိၣ်ဖှိၣ်သရၣ်လၢပဆၢထၢၣ်သ့န့ၣ် မ့ၢ်ဒၣ်လၢသုဝဲပၢဆှၢတၢ်ကမံးတံာ်ဒီးသုဝဲသဲၣ်ထီၣ်သ့ၣ်တဖၣ် တၢ်အိၣ်ဖှိၣ်သးပှၢ်ဒိၣ်သ့ၣ်တဖၣ်အတၢ်ကျဲးစၢးအဃိလီၤ. စံးဘျုးဘၣ်သုဝဲဒိၣ်နီၢ်မးလီၤ. ပဝဲဆီၣ်တံၢ်သီတၢ်အိၣ်ဖှိၣ် ပကအိၣ်ဒီးခိၣ်နၢ် သဲၣ်ထီၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီး တၢ်မူထီၣ်ဂဲၤထီၣ်ကမၤသးအါအါဂီၢ်ဂီၢ် တီနံၤ 2026 နံၣ် ကမ့ၢ်နံၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢပှၤကိးနီၢ်ဂၤဒဲးအဂီၢ် မ့ၢ်တၢ်ဆၢဂ့ၤဆၢဝါလီၤ. တၢ်ဘျုး မ့ၢ်လီၤတၢ်ဆၢကတီၢ်လၢ အပလၢစံး